ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, ဒီးတနံၤညါတဟါညါဒ်နီၤ ပဟဲတိၢ်နီၣ်ဒီးသးလၢသီတဘျီဒီးလံနၤ, ပဟဲတိၢ်နီၣ်သးလၢသီတဘျီဒီးနီၤ ပကဟဲတဲပျးကဒီး တမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢနတဲဒီးတၢ်တဲဖိဒီးလၢအသီတဖျၢၣ်ဒီးနၤ, ဒီးဘၣ်ဃးလၢတၢ်တဲဖိတဖျၢၣ်ခီန့ၣ်နၤ, ယယုၢ်န့ၢ်နၤမံၤလၢနတဲနၤဖးဘူၣ်ဂ့ၤနၤ လၢအမိၢ်ဒီးအပၢ် လဲၤလီၤသံကွံာ်အီၤနီၤ ဖုအသံးလုၢ်ဒိၣ်ထီၣ်က့ၤအီၤနီၤ, ဖးဘူၣ်ဂ့ၤနၤ လၢအမိၢ်အပၢ်လဲၤလီၤသံကွံာ်အီၤနီၤ, ဒီးဖုအသံးန့ၣ် ကွၢ်လုၢ်ဒိၣ်ထီၣ်က့ၤအီၤ, မ့ၢ်ဘၣ်ဃးလၢနတဲနၤ တၢ်ပိာ်တၢ်တဲဖိတဖျၢၣ်ခီန့ၣ်ဒီး အဂ့ၢ်အကျိၤန့ၣ်ဒီးနီၤ ကမၤသးကလဲၣ်ကလီၢ်န့ၣ် ပတသ့ၣ်ညါယဲၢ်ဘၣ်နၤ, တမံၤဂ့ၤတမံၤနီၤ ပဆိကမိၣ်န့ၣ်ဒၣ် ပတမၤယံာ်ယံာ်ဒီး ပတမၤထီထီလၢၤဘၣ်, ပကလဲၤညီလၢဘၣ်ဃးလၢနတဲနၤဖးဘူၣ်ဂ့ၤနၤ, လၢနတဲနၤဖုအသံးလုၢ်ဒိၣ်ထီၣ်က့ၤအီၤန့ၣ်ဒီး အဂ့ၢ်အကျိၤဒ်န့ၣ်လီၤနီၤ. ပှၤနၤ ပှၤတဲကိၤဝဲဒၣ်နီၤလၢခံလၢညါလၢပျၢၤန့ၣ်တဘျီ, သဝီဖိဒီးအိၣ်ဝဲဒၣ်တဖျၢၣ်နၤ, ဒီးသဝီတဖျၢၣ်န့ၣ်ဒီး ဖဲန့ၣ်န့ၣ်ဆၢကတီၢ်န့ၣ်နၤ ပှၤဟံၣ်ခိၣ်ပှၤဃီခိၣ်ဒီးအိၣ်တအါဘၣ်, ကအိၣ်ဒၣ်ဖဲနတဲနၤ အဖျၢၣ် 20, 20 ဘျဲၣ်ဘျဲၣ်ဒီးဆူၣ်ကတၢၢ်လီၤနီၤ. ဒီးပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒီး မ့ၢ်ဒၣ်လၢနတဲနၤ ပှၤမၤလၢဂီၤပှၤအီၣ်လၢဟါဒီးနီၤ ပှၤတိစၢၤပှၤမၤစၢၤလိာ်သးနီၤ ပှၤသဝီဖိသ့ၣ်တဖၣ်န့ၣ် အဲၣ်လိာ်သးကွံသးဒုးဒိၣ်မးနၤ, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲနၤ ပှၤဒီမိၢ်ဝၤခံဂၤယဲနၤ, တၢ်လၢပှၤဒီမိၢ်ဝၤခံဂၤန့ၣ်ဟီဒုးနီၤ မ့ၢ်ဒၣ်လၢပှၤဖှီၣ်သံပှၤယာ်ဂီၢ်နီၤ, မ့ၢ်ဒၣ်လၢနတဲနၤ ပှၤကညီလၢနီၤ ဟးဖံးဟးမၤလၢ ဟးဖံးဟးမၤန့ၢ်ပှၤတၢ်န့ၣ်ဒီး ပှၤဟ့ၣ်အီၣ်လၢဘုဘ့ၣ်လၢဟုသးယါန့ၣ်လီၤနီၤ. မ့ၢ်ဘၣ်ဃးလၢအတၢ်လီၢ်တၢ်ကျဲသ့ၣ်တဖၣ်န့ၣ် တအိၣ်ဘၣ်နီၤ, ဘၣ်ဃးလၢနတဲနၤ ပှၤဒီမိၢ်ဝၤခံဂၤန့ၣ် ပှၤတထံၣ်ညါန့ၣ်ဒီး ဒ်သိးလၢနတဲနၤဒီမိၢ်ဝၤခံဂၤန့ၣ် ကအီၣ်ဘၣ်ဘုသးနီၤ တကပၤတကပၤဂီၢ်ဒီးနီၤ ဘၣ်ဟးဖံးဘၣ်ဟးမၤ ဒီးဘၣ်လဲၤမၤစၢၤလၢ ဒူဖိသဝီဖိတၢ်န့ၣ်ဒီးနီၤ, လၢကစၢ်ကဖံးအီၣ်ဂီၢ်ကမၤအီၣ်ဂီၢ် တၢ်လီၢ်တၢ်ကျဲဒီးတအိၣ်ဘၣ်နၤနီၤ. မ့မ့ၢ်လၢအမါတဂၤဒီးအိၣ်ဝဲဒၣ်ဖဲန့ၣ်န့ၣ်ဒီး တယံာ်တမီၢ်ဘၣ်န့ၣ် ဝဲဒၢထီၣ်ဝဲဒၣ်န့ၣ် တုၤမ့ၢ်လၢအမါဒၢထီၣ်ဝဲဒီးနီၤ အမါဒီးဟးဖံးဟးမၤဒီးတကဲလၢၤဘၣ်နီၤ, အဝၤဒီးသူၣ်ဂ့ၤသးဝါလီၤ. ဝဲတဲဒၣ်မၤန့ၣ်ကဲ ပှၤမုၣ်ပှၢ်ဧၢ ဒီးနဒၢထီၣ်လံ တဲဝဲ, နဟးဖံးနဟးမၤမ့ၢ်တကဲဘၣ်ဆိနီၤ အိၣ်လၢဟံၣ်အိၣ်လၢဃီဒီးကဲလီၤ. ဘၣ်ဃးလၢတၢ်ဖံးတၢ်မၤလၢနတဲနၤ တၢ်ဟးတိစၢၤမၤစၢၤ တၢ်ဟးတူၢ်ဘူးတူၢ်ငါသ့ၣ်တဖၣ်န့ၣ်ဒီးနီၤ တၢ်ကဟးမၤက့ၤဒၣ်ဝဲနၤ. စးထီၣ်က့ၤဖဲန့ၣ်န့ၣ်တဘျီညါန့ၣ်ဒီး အဝၤန့ၣ်ဒီးနီၤ လဲၤမၤစၢၤဒူဖိသဝီဖိတၢ် လဲၤကူးဘူးလဲၤကူးဟုဒီးနီၤ ကယဲၢ်မ့ၢ်လၢတၢ်ဖံးတၢ်မၤအိၣ်န့ၣ် ဝဲမၤဒီးကိးမံၤနၤ. ဝဲမၤဒၣ်တခီတဘျီဒီးပှၤဟ့ၣ်အီၤလၢကျိၣ်ဖိလၢစ့ဖိယ့ၤ, ဒီးတခီတဘျီန့ၣ်နီၤ ပှၤဟ့ၣ်အီၤလၢဘၣ်ဃးလၢနတဲနၤလၢဘုဘ့ၣ်လၢဟုသးဒီးနီၤ ဟးက့ၤအီၣ်ဝဲနတဲနၤဒီမိၢ်ဝၤခံဂၤန့ၣ် တလါဘၣ်တလါနီၤ တလါဘၣ်တလါ, အမါတခီန့ၣ်နီၤ တလါဒီးဒၢဒိတကဲးနီၤ တလါဒီးဒၢဒိတကဲး, ပမ့ၢ်တဲလၢအချ့တဘိန့ၣ်ဒီး အမါန့ၣ်ဒုးဒၢန့ၣ်ဒုး ကထီၣ်ဘးညီလၢနတဲနၤ 8 လါဘျဲၣ်ဘျဲၣ် တုၤညီလၢ 9 လါလံနၤ. တုၤမ့ၢ်လၢထီၣ်ဘးလၢ 9 လါန့ၣ်ဒုး ကအိၣ်ဖဲအနွံတီၢ်ပူၤန့ၣ်နၤ အမါတဟုးဖၢဆါနၤ. တုၤမ့ၢ်လၢအမါဟုးဖၢဆါထီၣ်တဘျီညါန့ၣ်နၤ ပှၤနၤ အဝၤန့ၣ်ဒုးအိၣ်တသ့ဆိတသ့လၢၤဘၣ်တၢ်နီၤ. တၢ်တထံၣ်ညါဒီးဘၣ်ထီၣ်ဒီးယကဘၣ်လဲၤဃ့ညီတၢ်မၤစၢၤလၢနီၤ လၢဒူဖိသဝီဖိအိၣ်, မ့တမ့ၢ်ဒီးနီၤ လၢမုၢ်ဂၤဖးတံၢ်အိၣ်ဒီးတဂၤဂၤလီၤနီၤ. ဝဲစံၣ်လီၤဒုးဝဲလဲၣ်နၤ ဝဲတမၤယံာ်ဝဲတမၤနီၢ်သးလၢၤဘၣ်. ဝဲလဲၤလဲၤနီၤ ဝဲလဲၤလီၤတုၤလၢသဝီပူၤဒီးဝဲကးဒၣ်တမ့ၢ်ဘၣ်နီၤ မုၢ်ဂၤဖးတံၢ်, ဒီးဖံသးပှၢ်လၢနီၤ ဒုးအိၣ်ဖျဲၣ်ပှၤဖိဒီးတအိၣ်ယၤနၤတဲဝဲ, ဒုးအိၣ်ဖျဲၣ်ပှၤဖိမ့ၢ်အိၣ်တခီန့ၣ်နီၤ ခါက့ၤန့ၣ်နၤ ယမါဒုးဟုးဖၢဆါလၢနၤတချုးလီၤတဲဝဲနီၤ. မုၢ်ဂၤဒီးတၢ်တဲအီၤဒုးအိၣ်နီၤ အဒုးဖိဒိၣ် နကဘၣ်လဲၤဃီၤလၢညါတစဲးဖိတဲဝဲ, နမ့ၢ်လဲၤဃီၤလၢညါတစဲးဖိန့ၣ် နအိၣ်ဝဲဒၣ်ဒီးဒဲဖိတဖျၢၣ်, ဒဲဖိတဖျၢၣ်န့ၣ်နၤ အိၣ်ဝဲဒၣ်ဒီးဖံသးပှၢ်တဂၤနီၤ တၢ်လၢဖံသးပှၢ်ဒုးအိၣ်တဂၤလီၤတဲဝဲ, နလဲၤမ့ၢ်တုၤဖဲဒဲဖိတဖျၢၣ်န့ၣ် နကိးကၠိဝဲလၢဖံတဂၤန့ၣ် ဝဲအိၣ်ဖဲအဒၢးပူၤလီၤနီၤ. ဝဲလဲၤနၤတထံၣ်ညါန့ၣ် ဝဲလဲၤလဲၤန့ၣ် ဝဲလဲၤတုၤလၢနတဲနၤမုၢ်ဂၤ ဒ်သိးလၢမုၢ်ဂၤတဲပၠးဒီးဒဲဖျၢၣ်န့ၣ် တုၤမ့ၢ်လၢဝဲလဲၤတုၤတဘျီညါဝဲန့ၣ် ဝဲကိးဒၣ်, အၢဖံ, အၢဖံ, တၢ်ကိးဆၢ ဟၢ ဘၣ်လီၤတၢ်လံၤတဲဝဲ, ဒီးတဲဒၣ်တမ့ၢ်ဘၣ်အံၤ ဖံတဲဝဲနီၤ ပှၤအံၤဒုး ယကဟဲဃ့နၤတၢ်မၤစၢၤတမံၤနၤ, ဒီးနဃ့ယၤဒီးဖံလံ ဒီးတၢ်ကီတၢ်ခဲဒုးအိၣ်ဝဲလဲၣ်နၤတဲဝဲ, ပှၤတဲဒၣ်တမ့ၢ်ဘၣ်နီၤ ခါကန့ၣ်ဒုး ယမါန့ၣ်နၤ, ဟုးဖၢဆါထီၣ်လၢနၤတချုးလီၤဖံတဲဝဲ, ဒီးယဆိကမိၣ်သးလၢနီၤ ယကမၢလၢနလဲၤဒုးအိၣ်ဖျဲၣ်န့ၢ်ယၤဒုးကသ့ယၤတဲဝဲ, ဒီးမ့မ့ၢ်ကၢ်တခီဒုးတလိၣ်ဘၣ်တဲဝဲ အဒုးနီၤ, ဖံဒုးကလဲၤဒၣ်ဝဲနီၤ ဖံသးပှၢ်ဒီးစံၣ်လီၤဒီးဘီနီၣ်ထီၣ်တဘိဒီးအဝဲဟဲပၠးလၢဘၣ်ဃးဒီးနတဲနၤလၢတၢ်လံၤခွါတၢ်န့ၣ်ခံန့ၣ်, အဝဲဟဲဟဲဝဲဒၣ်ဖဲန့ၣ်တဖျဲၣ်ဝဲန့ၣ်, ဝဲဟဲတုၤလၢနတဲနၤလၢအဒၢးန့ၣ်ဒုးနီၤ, တုၤမ့ၢ်လၢဝဲဟဲတုၤလၢအဒၢးတထံၣ်ညါဝဲဒၣ်ပှၤနီၤ ဖံသးပှၢ်န့ၣ်ဒုး လဲၤဃီၤလၢအမါအိၣ်န့ၣ်လံ, လဲၤဃီၤလၢအမါအိၣ်န့ၣ် ဒုးအိၣ်ဖျဲၣ်ဒၣ်အဖိနီၤ, ပှၤကအိၣ်ညီလၢတဖျဲၣ်ပူၤနၤ, ကအိၣ်ညီလၢတဖျဲၣ်ပူၤနၤ အဖိအိၣ်နၤ, တုၤမ့ၢ်လၢအဖိအိၣ်နီၤ ဖံသးပှၢ်န့ၣ်နီၤ မၤတဲာ်န့ၢ်ဝဲဒၣ်အဒ့ဖီလၢမူးမူးနီၢ်နီၢ်န့ၣ်နီၤ ဘိၣ်ထီၣ်လၢကသွံပူၤနီၤ, ပာ်လီၤတၢ်ဖဲအမိၢ်ကပၤန့ၣ်နီၤ ဝဲဟးက့ၤထီၣ်ဒီး, ဝဲဟးက့ၤထီၣ်နီၤ ပှၤနီၤ မ့ၢ်ဘၣ်ဃးလၢနတဲနၤ နသးလၢတၢ်လံၤခွါန့ၣ်တၢ်ကး, ဖံတဲတဲဒၣ်နီၤ ယဖိန့ၣ်ဒုးအပိာ်မုၣ်ပိာ်ခွါလဲၣ်နၤ, နဖိဒီးအပိာ်ခွါဝဲနၤတဲဝဲ, ပှၤတထံၣ်ညါဝဲဒုးနီၤ ဖံသးပှၢ်တဲတဲဒၣ်တဖျဲၣ်ပူၤ ဖံသးပှၢ်တဲအီၤကဲ, အဒုးတၢ်လံၤဧၢ ဖံဒုးတချုးတဒါအါယဲၢ်ဘၣ်တဲဝဲ ဒီးဖံဒုးကက့ၤလီၤတဲဝဲ, ဒီးဖံတဲဝဲဒၣ် မ့မ့ၢ်ကၢ်တခီန့ၣ်နၤ တၢ်ဘျုးတၢ်ဖှိၣ်လီၤတဲဝဲ, ဖံသးပှၢ်တခီန့ၣ်ဒီးနီၤ ဝဲဟးက့ၤဝဲဒၣ်န့ၣ် ဒီးက့ၤလၢကစၢ်ဟံၣ်န့ၣ်နၤ, မ့မ့ၢ်လၢနတဲနၤ ပှၤအဝဲတခီတက့ၤလီၤလၢအမါအိၣ်န့ၣ် က့ၤကွၢ်တၢ်ဒီးအဖိန့ၣ်နီၤ ပှၤအဲၣ်ဖုးလဲၣ်ဖုးသူနၤ ခီၣ်ထံးဒုး, ကွၢ်တၢ်ဖိခံဂၤန့ၣ်နီၤ ပှၤနီၤကထီၣ်ဘးဖဲတလါဘျဲၣ်ခံလါန့ၣ်ဒုးနီၤ တထံၣ်ညါန့ၣ်ဒုးနီၤ, မ့မ့ၢ်လၢအဝၤတၢ်ဒီးဟးဖံးဟးမၤတသ့လၢၤဘၣ်န့ၣ်ဒီးနီၤ တၢ်အီၣ်တၢ်အီဒုးတအိၣ်လၢၤဘၣ်နီၤ, ပှၤဝဲကွၢ်လိာ်သးမဲာ်န့ၣ်နီၤ ဒီမါဝၤခံဂၤန့ၣ်နီၤ သူၣ်ဘၣ်ဖှီၣ်သးဘၣ်ဖှီၣ်နီၤ, ပှၤမုၣ်ပှၢ်ဧၢ တဲဝဲ တၢ်ဟဲဝံတၢ်ဟဲကၠီတဃၣ်ညါဒုးနီၤ အၢဒိၣ်လဲၣ်နၤတဲဝဲ, ဒီးအဘၣ်လဲၣ်နၤဖုပှၢ်တဲဝဲ ဒီးမ့ၢ်နီၤ, ခီမ့ၢ်လၢနဖိအိၣ်ဒီးတဲဝဲနီၤ ယဲဒၣ်တဂၤန့ၣ်ဒီး, ယဟးဖံးယဟးမၤဒီးတသ့လၢၤတဲဝဲ, အဟံၣ်ဒုးဒီးဘုဘ့ၣ်ဘုသးဒီးနီၤ လီၤစှၤထီၣ်လံ ဒီးအိၣ်က့ၤဖဲနီၤ ခံပူသၢပူဂီၤလီၤတဲဝဲ, ကျိၣ်ဖိစ့ဖိဒီးတအိၣ်နီတဘၣ်နီတသ့နီတစိလၢၤတဲဝဲ, ပှၤနတၢ်ဒုးနီၤ နမ့ၢ်ကွၢ်ဒ်နဖိတဂၤရုရုရု ယဲဒၣ်ဒုး, ယဟးဖံးယဟးမၤတသ့ဘၣ်ဒီး ယံာ်ထီၣ်ယံာ်ထီၣ်နီၤ ပအီၣ်ပအီဒုးတအိၣ်လၢၤဘၣ်ဒီးတဲဝဲ, ဒီးပမၤဘၣ်အဒုးဖုပှၢ်ဧၢတဲဝဲ, တလိၣ်ဘၣ် အဒုးမုၣ်ပှၢ် မၤဒံးအဂၤဒုးမၤတသ့ဘၣ်တဲဝဲ, အဟံၣ်ဒုးမ့ၢ်ဘၣ်ဃးလၢပဖိတဂၤဒုး ဒီးတမ့ၢ်လၢပတလီၤကီဘၣ်ဒုးတမ့ၢ်ဘၣ်, ပလီၤကီတၢ်ဟီ, အဟံၣ်ဒုးဒီးပကလဲၤပာ်ဝဲအီၤလၢပှၢ်ခိၣ်လၢပှၢ်ပူၤန့ၣ်တဲဝဲနီၤ, ဒီး ခီလၢပလဲၤပာ်မ့ၢ်ဝံၤအီၤဒုးနီၤ နၤသ့ၣ်ဒီးနဟးဖံးနဟးမၤသ့, ဒီးမ့မ့ၢ်လၢနီၤ ယဲဒၣ်သ့ၣ်ဒီးယဟးဖံးယဟးမၤသ့လီၤတဲဝဲနီၤ, ပှၤဒီမါဝၤခံဂၤဒုးတဲလိာ်သးဒုးနီၤ ဘၣ်နၢ်ဘၣ်နၢ်ဝဲဒုး, ဒီးဖုပှၢ်ကွၢ်လၢနၤလီၤတဲဝဲ ဒီးနမ့ၢ်လဲၤပာ်လဲၤပာ် ဒီးမ့ၢ်တကွၢ်ဘၣ်ဒီး မ့ၢ်လဲၤတကွၢ်ဘၣ်န့ၣ်ဒီး ပလဲၤပာ်လၢပှၢ်ခိၣ်လၢပှၢ်ပူၤဒီး ပှၤမ့ၢ်ဟဲထံၣ်န့ၣ်ဒီး ပှၤမ့ၢ်သူၣ်ကညီၤ ပှၤမ့ၢ်သးကညီၤဘၣ်ဝဲဒၣ်န့ၣ်ဒီး ဘၣ်သ့ၣ်သ့ၣ်ဒီးပှၤကကွၢ်အီၣ်ဒၣ်ဟီနီၤ, လၢမုၢ်ဆ့ၣ်ထီၣ်ဒီးတဂီၤနၤနၤ ဒ်သိးလၢနတဲနၤအဝၤန့ၣ်ဟးထီၣ်ဝဲဒၣ်န့ၣ်, အဝၤန့ၣ်ဟးထီၣ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ်ဒီး ဖီၣ်န့ၢ်ဒၣ်လၢအဖိခွါတဂၤန့ၣ်နီၤ, ဖီၣ်န့ၢ်ဝဲဒၣ်အဖိခွါတဂၤန့ၣ်ဒီး ဝဲလဲၤနီၤ, ဝဲလဲၤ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 ဒၣ်နီၤ ဝဲလဲၤတုၤလၢတနၤလၢပှၢ်ဖးဒိၣ်ပူၤယဲနီၤ, တုၤမ့ၢ်လၢဝဲလဲၤလီၤတုၤလၢပှၢ်ဖးဒိၣ်ပူၤတဘျီညါန့ၣ်နီၤ, ဝဲပာ်လီၤဒၣ်အဖိခွါတဂၤန့ၣ်လၢ သ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်နီၤ, ပာ်လီၤဝဲဒၣ်အဖိခွါတဂၤဝံၤတဘျီညါန့ၣ်ဒီး အပၢ်ဒုးကွၢ်လီၤဒုးသးကညီၤဘၣ်ဖိခွါမၤတဘၣ်ဘၣ်, အဒုးဖိခွါဧၢနီၤ တမ့ၢ်လၢနီၤ ပၢ်ကွံာ်တ့ၢ်လီၤသံန့ၣ်တမ့ၢ်ဘၣ်နီၤ, ခီဖျိလၢပၢ်န့ၣ်နီၤ ကဲထီၣ်ဘၣ်လၢပှၤဖှီၣ်ဖိပှၤယာ်ဖိနီၤ, ပၢ်န့ၣ်ဒုးကဘၣ်ကူၣ်အီၣ်ကၠီအီၤလၢတနံၤဂီၢ်တနံၤဂီၢ်ဒုးနီၤ ကိးဒိၣ်မး အအံၤဒုး ပၢ်ဒုးအဲၣ်နၤလီၤတဲဝဲနီၤ, ပၢ်ဒုးဟဲပာ်နၤဖဲအံၤလီၤတဲဝဲ, အပၢ်တခီန့ၣ်ဒီးနီၤ မဲာ်ထံလီၤဒီးဃၣ်ခိၣ်ဒီးဝဲဟးက့ၤဝဲဒၣ်ဒီးနီၤ, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢအမါအိၣ်န့ၣ်, တုၤမ့ၢ်လၢဝဲဟးက့ၤတုၤဒၣ်လၢအမါအိၣ်တဘျီညါန့ၣ်ဒီး အမါန့ၣ်ဒီးတၢ်စံးကဲ အဒုးနီၤ တမ့ၢ်ဘၣ်ဖုပှၢ် နလဲၤပာ်လၢနဖိခွါတဂၤဒီးဝံၤလံဧါတဲဝဲ, မ့ၢ်ဘၣ်ဃးလၢယဖိခွါန့ၣ်ဒီး ယလဲၤပာ်ဒီးဝံၤလံနီၤနီၤ, တဘျီညါန့ၣ် ဝဲအိၣ်က့ၤဒၣ်ဒီမါဝၤခံဂၤန့ၣ်နီၤ, ဟးဖံးဟးမၤဘၣ်လၢအ့ၣ်အ့ၣ်စ့စ့နီၤနီၤ, တဘၣ်လိာ်ကွၢ်ဒံး တဘၣ်လိာ်ကွၢ်ဖိလၢၤဘၣ်နၤနီၤ, လၢအဖိတခီန့ၣ်နီၤ တအီၣ်ဘၣ်နုာ်တအီၣ်ဘၣ်နၤအိၣ်လၢသ့ၣ်ဖးဒိၣ်ခီၣ်ထံးန့ၣ်ဟီဝဲဒၣ်နီၤ, လၢတၢ်တနံၤတၢ်တခီန့ၣ်ဟီဒုး ဘၣ်ဒီးလၢဖုအ့ၣ်သ့းန့ၣ်ဒုးအိၣ်ဒီးဝဲဒၣ်တပၢ်ယဲၢ်, ဖုအသံးတဂၤန့ၣ် ဖုအသံးတပၤန့ၣ်တခီနီၤ အဝဲဟး ဘၣ်လၢအဝဲဟးခါသံလာ်အဆၢကတီၢ်န့ၣ်ဒုနီၤ အဝဲဟးခါသံလာ်န့ၣ် အဝဲနၢ်ဟူသီၣ်လၢဖိသၣ်ဟီၣ်သီၣ်တဂၤနီၤ, တုၤမ့ၢ်လၢနီၤ အဝဲနၢ်ဟူသီၣ်လၢဖိသၣ်ဟီၣ်သီၣ်တဘျီညါနီၤ အဝဲခါသံလာ်ကတၢၢ်နီၤ အဝဲဟူးထီၣ်န့ၣ်ဒီးနီၤ အဝဲဟးလူၤဃုလၢ တဲနီၤ ဘၣ်ဃးဒီးနီၤလၢပှၢ်တဘ့ၣ်ပူၤန့ၣ် အဝဲဟးလူၤကနၣ်ဝဲဒၣ်နီၤ, ဖဲန့ၣ်န့ၣ်ဒုး ယၢ်ခီယၢ်ခီ ဖိသၣ်တဂၤဒီးမ့ၢ်ဟီၣ်သီၣ်လိၤဖဲလဲၣ်နီၤနီၤ, ဖုသံးကနၣ်ဒုးနီၤ ဟီၣ်သီၣ်ဒုးဘူးညီလၢတကပၤမး, တထံၣ်ညါန့ၣ်နီၤ ပှၤမ့ၢ်ဘၣ်ဃးလၢဖုသံးတခီန့ၣ်ဒုး ဝဲလဲၤဃီနီၤနီၤ, ဝဲလဲၤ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 ဒီး ဝဲကွၢ်လၢသ့ၣ်ဖးဒိၣ်တခိၣ်န့ၣ်အခီၣ်ထံးဒုး အိၣ်ညီလၢဖိသၣ်ဖိတဂၤနီၤ, တုၤမ့ၢ်လၢနတဲဖုအသံးန့ၣ်နီၤ အဝဲထံၣ်ထီၣ်ဒၣ်ဖိသၣ်ဖိတဂၤနီၤ, အဝဲလဲၤဃီဒၣ်နီၤ, ဝဲလဲၤလဲၤန့ၣ် ဝဲလဲၤတုၤလၢသ့ၣ်ခီၣ်ထံးတဘျီညါန့ၣ်ဒုးနီၤ, ဝဲကၠီထီၣ်လၢဖိသၣ်ဖိတဂၤန့ၣ်ဒီးနီၤ ဝဲဃၣ်ခိၣ်ဒီးဝဲဟးက့ၤလီၤ, ဝဲဟးက့ၤဟးက့ၤန့ၣ်ဒီး ဝဲဟးက့ၤတုၤလၢတဲနီၤ လၢတၢ်လီၢ်တၢ်ကျဲန့ၣ်, ဒီးတုၤမ့ၢ်လၢဝဲဟးက့ၤဃီၤတုၤလၢတၢ်လီၢ်တၢ်ကျဲတထံၣ်ညါဝဲနီၤ ပှၤနီၤ, ဖုသံးန့ၣ် မၤတသ့မၤတဘၣ်ဘၣ်ဒီးနီၤ အဝဲအံးထွဲကွၢ်ထွဲလၢဘၣ်ဃးလၢနတဲနီၤ ဖိသၣ်ဖိတဂၤန့ၣ်ဒီးနီၤ ကွၢ်ဝဲဒၣ်ဖဲန့ၣ်ဒီး တနံၤဘၣ်တနံၤ တသီဘၣ်တသီ, ပှၤတထံၣ်ညါန့ၣ် ဖုသံးဒုးကွၢ်လီၤဒီးဖိသၣ်ဖိ, တၢ်လၢဖိသၣ်ဖိတဂၤနီၤ မ့ၢ်ပှၤလၢဘူၣ်ဂ့ၤကၣ်ဂ့ၤဒ်နီၤ တၢ်ဒုး မ့မ့ၢ်ပှၤလၢဘူၣ်မ့ၢ်တဂ့ၤကၣ်မ့ၢ်တဂ့ၤန့ၣ်ဒီး ကသံဖဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးလီၤနီၤ. ဖုသံးန့ၣ်နီၤ ယုၢ်န့ၢ်ဝဲဒၣ်လၢဘၣ်ဃးလၢဖိသၣ်ဖိတဂၤတမံၤန့ၣ် ယုၢ်န့ၢ်လၢတဲနီၤ ဖးဘူၣ်ဂ့ၤနီၤ ဖးဘူၣ်ဂ့ၤ, ဖးဘူၣ်ဂ့ၤန့ၣ်နီၤ ပှၤဝဲအိၣ်ဒီးဖုသံးန့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ် ဝဲဒိၣ်ထီၣ်ဝဲဒၣ်ဖဲန့ၣ်န့ၣ် တဘျီတစဲး တဘျီတစဲးနီၤ ပှၤနီၤ. တုၤမ့ၢ်လၢနတဲနီၤ ဝဲဟးလိာ်ခိၣ်ဟးလိာ်ကွဲသ့တဘျီညါဝဲနီၤ ပှၤ ဖုသံးန့ၣ်ဒုး တၢ်တဲအီၤကဲတၢ်လံ, အအံၤဒုးနီၤ ဟးလိာ်ကွဲဖဲနီၤ တၢ်ခိတၢ်ဃၢၤဒုးကဲလံတဲဝဲ, ဟးလၢတၢ်ယဲၤလၢတၢ်ယီၤရ့ဒီးနီၤ ပှၤဖးဘူၣ်ဂ့ၤန့ၣ်မ့ၢ်ဖိသၣ်လၢနၢ်လိၤလီၤနီၤ. ဖုသံးမ့ၢ်လဲၤဖဲန့ၣ်နီၤ ဝဲပျးဖုသံးခံဖဲန့ၣ်နီၤ, ဖုသံးမ့ၢ်လဲၤတပူၤဂ့ၤတပူၤဂ့ၤနီၤ ဝဲပျးဖုသံးခံနီၤ, ကပူၤကွံာ်လၢအနံၣ် 10 10 ဘျဲၣ်နီၤ တဘျီညါန့ၣ်ဒုး ဖုသံးန့ၣ်နီၤ ပှၤနီၤ တထံၣ်ညါဒုးသးပှၢ်ထီၣ်လံယဲ, ဒီးမ့မ့ၢ်လၢနတဲနီၤ ဖးဘူၣ်ဂ့ၤတခီန့ၣ်နီၤ ဖိသၣ်ခွါထီၣ်လံယဲနီၤ. တုၤမ့ၢ်လၢဖးဘူၣ်ဂ့ၤန့ၣ်နီၤ ဝဲဖိသၣ်ခွါထီၣ်တဘျီညါနီၤ ပှၤနီၤ ဝဲတယာ်က့ၤတၢ်ခိၣ်တၢ်ခံတဘၣ်ဘၣ်ဒီးတၢ်ဒုးအုၣ်နီၤ, ဘၣ်မနုၤလဲၣ်နီၤ ဖုသံးဒီးဘၣ်ကွၢ်လုၢ်ဒိၣ်ထီၣ်ယၤန့ၣ်, ဒီးမ့ၢ်တၢ်ဂ့ၢ်တၢ်ကျိၤန့ၣ်နီၤ နမ့ၢ်ဟဲကဲထီၣ်သးကလဲၣ်နီၤ, ယကသံကွၢ်ညါလၢဖုသံးနီတစဲးဖိဟဲနီၤနီၤ. ဝဲသံကွၢ်လၢဖုသံးန့ၣ် ဒီးတဲဒၣ်ဖု, ဒီးဖုသံးတၢ်တဲအီၤ ဒီးဘၣ်လဲၣ်နီၤတၢ်လံၤတဲဝဲ, ဒီးတမ့ၢ်ဘၣ်ဖုတဲဝဲ ယကအဲၣ်ဒိးသံကွၢ်နၤတၢ်တမံၤနီၤ. အၢ ဒီးတၢ်လံၤတဲဝဲ ဒီးနမ့ၢ်အဲၣ်ဒိးသံကွၢ်ဒီးသံကွၢ်ယၤနီၤ. ဒီးတဲဒၣ်တမ့ၢ်ဘၣ်, တၢ်လၢယၤတၢ်န့ၣ်ဒုးနီၤ ယမိၢ်ယပၢ်ဒုးတအိၣ်ယၤတၢ်နီၤ. တုၤမ့ၢ်လၢနီၤ ဝဲကးဒၣ်ဖုသံးတဘျီညါဝဲဒီး ဖုသံးတခီဒုးတၢ်တဲအီၤနီၤ ကဲတၢ်လံၤ, နၤန့ၣ်ဒုးနီၤ ဖုဒုးဖုတသ့ၣ်ညါတၢ်ဂ့ၢ်တၢ်ကျိၤဒုးလီၤတံၢ်ဘၣ်မးတဲဝဲ, မ့ၢ်နမိၢ်အိၣ်ဧါ ဒီးနမိၢ်တအိၣ်ဘၣ်ခါဒုးသးတသ့ၣ်ညါဘၣ်တဲဝဲ ဒီးလၢနီၤ နနီၢ်ဆံးခါဖဲန့ၣ် ကန့ၢ်ဖဲတလါဖိခံလါဖိန့ၣ်ဒီး ဘၣ်လၢဖုန့ၣ်နီၤ ဟးခါသံလာ်န့ၣ်နီၤ, ဖုဟးခါသံလာ်န့ၣ်နီၤ ဖုနၢ်ဟူသီၣ်လၢဖိသၣ်န့ၣ်ဟီၣ်သီၣ်တဲဝဲ, တုၤမ့ၢ်လၢဖုနၢ်ဟူသီၣ်ဖိသၣ်ဟီၣ်သီၣ်ဒီး ဖုဟးစးကွၢ်ဒၣ်နီၤ, ဖုဟးကွၢ်ဟးကွၢ်န့ၣ်လၢသ့ၣ်ဖးဒိၣ်တခီန့ၣ်အခီၣ်ထံးန့ၣ်နီၤ, ဒီးသးထံၣ်ဝဲဒၣ်လၢနီၤ ဖိသၣ်ဒုးအိၣ်တဂၤတဲဝဲ, သးထံၣ်ဒၣ်လၢဖိသၣ်အိၣ်ဒီးနီၤ မ့ၢ်လၢနတဲနီၤ မတၤဟဲပာ်လီၤဒုးနီၤ ဖုတသ့ၣ်ညါဘၣ်, ဒီးဖုဒုးဟးက့ၤကွၢ်ဒိၣ်ထီၣ်က့ၤဒၣ်နီၤ ဖဲန့ၣ်န့ၣ် တလါဘၣ်တလါ ဒီးတနံၣ်ဘၣ်တနံၣ်တုၤလၢခါကန့ၣ်လီၤတဲဝဲနီၤ, ဒီးမ့ၢ်ဘၣ်ဃးလၢနမိၢ်နပၢ်န့ၣ်ဒုး ဖုတသ့ၣ်ညါဘၣ်နီၤ. တုၤမ့ၢ်လၢဖုအသံးန့ၣ်ဒုး တဲပၠးအီၤကန့ၣ်န့ၣ်ဝံၤတဘျီညါန့ၣ်နီၤ, ဒ်သိးလၢဖးဘူၣ်ဂ့ၤတခီန့ၣ်ဒုး ဒ်သိးလၢဖးဘူၣ်ဂ့ၤတခီန့ၣ်ဟီဒုး ဝဲတကးထီလၢဖုအသံးဘၣ်ဃးဒီးနီၤ လၢတၢ်ဂ့ၢ်တၢ်ကျိၤလၢၤဘၣ်နီၤ, ဝဲအိၣ်ဒီးဖုအသံးန့ၣ်နီၤ တထံၣ်ညါန့ၣ်နီၤ ဝဲမၤစၢၤဖုအသံးတၢ် ဖီန့ၢ်ဒၣ်ဖုအသံးမ့ၤဖိထံဖိဒီးဖုအသံးဒုးနီၤ တအီၣ်ဂၤလၢတၢ်ဖံးလၢတၢ်ညၣ်ဘၣ်, ဒီးတၢ်အီၣ်ဂၤလၢဘၣ်ဃးလၢနီၤလၢ ဘၣ်ဃးလၢတၢ်သူတၢ်သးလၢတၢ်ဒိးလၢတၢ်လၢ်သ့ၣ်တဖၣ်န့ၣ်နီၤနီၤ ဒ်သိးလၢနတဲဖးဘူၣ်ဂ့ၤန့ၣ်ဒုး ဘၣ်တနံၤဘၣ်တခီန့ၣ် ဖုသံးဒုးတၢ်တဲအီၤကဲတၢ်လံၤ, နၤန့ၣ်ဒုးနီၤ နမ့ၢ်ဖိသၣ်လၢ နၢ်လိၤဒုးဂ့ၤမး တဲဝဲနီၤ, အအံၤဒုးနအိၣ်ဒီးဖုလၢနီၢ်ဆံးခါ တုၤလၢခါကန့ၣ်တဲဝဲ ဒီးဖုဒုးကမၤလိနၤလၢ ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့ ဒီးဘၣ်ဃးလၢနီၤ ကသံၣ်သ့ဂံၢ်ဝၣ်စၢနီၤ ဘၣ်ဃးလၢတၢ်ကူစါယါဘျါန့ၣ်တဲဝဲ, ဒီးတၢ်မ့ၢ်တၢ်ဒုးနီၤ နကဘၣ်သူအီၤလၢအဂ့ၤအဝါနီၤ လၢဒ်သိးလၢ တဘၣ်ဟးမၤဆူးမၤဆါဝဲညီတဂ့ၤမးတဲဝဲ. ဖုသးဝဲဒၣ်န့ၣ်ဒုး သးသ့ၣ်ညါလီၤသးသး ဒီးသးကမၤလၢကျဲဂ့ၤလၢကျဲဝါလီၤနီၤ. အဖုတခီတၢ်တဲအီၤဂ့ၤလံ မ့မ့ၢ်ကန့ၣ်တခီန့ၣ်ဒုး ခဲမုၢ်ဆ့ၣ်န့ၣ် ဒီးဖုဒီးကစးထီၣ်သိၣ်လိနၤဘၣ်ဃးလၢနီၤ တၢ်ကူစါယါဘျါ ဘၣ်ဃးလၢကသံၣ်ကသီမ့ၢ်ဝံၤ ဘၣ်ဒီးဘၣ်ဃးလၢနီၤ တၢ်ကူစါယါဘျါ ဘၣ်ဃးလၢတၢ်အူတၢ်ပီတဲဝဲနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤ ဖုအုးသ့ၣ်န့ၣ်နီၤ ဟးဃုန့ၢ်ဝဲဒၣ်နီၤ ကသံၣ်လၢသ့ၣ်ဂံၢ်ဝၣ်စၢန့ၣ်နီၤ တခါဘၣ်တခါ တခါဘၣ်တခါနီၤ. အိၣ်ညီဒုးတဘျုးခါညါနီၤ အခါလၢ 10 20 ညါနၤနီၤ. တဘျီညါန့ၣ်နီၤ ဝဲမၤလိလၢ ဘၣ်ဃးလၢ နတဲနၤအလံၤဖးဘူၣ်ဂ့ၤန့ၣ်နီၤ မၤလိဝဲဒၣ်နီၤ တခါဝံၤတခါ တခါဝံၤတခါနီၤ ပှၤနီၤ. တုၤမ့ၢ်လၢတၢ်ဝံၤလၢာ်န့ၣ်ဒုး တၢ်ဆၢကတီၢ်န့ၣ်ကတ့တၢ်ထီၣ်ညီလၢနတဲနၤ ဒီဒီလါအံၤနီၤ. တုၤမ့ၢ်လၢဒီဒီလါနီၤ ဖးဘူၣ်ဂ့ၤန့ၣ် မၤလိဘၣ်ဃးလၢနီၤ သ့ၣ်ဂံၢ်ဝၣ်စၢ ဘၣ်ဃးလၢနီၤ တၢ်ဆူးတၢ်ဆါသ့ၣ်တဖၣ်န့ၣ်ဒုး ပှၤဘၣ်ကူစါဘၣ်ယါဘျါဝဲ ကလဲၣ်ကလီၤန့ၣ်နီၤ ပှၤနီၤ မၤလိဝဲဒၣ်တဝံၤလၢာ်လံနီၤ. တုၤမ့ၢ်လၢမၤလိဝဲဒၣ်ဝံၤလၢာ်တဘျီညါန့ၣ်နီၤ အဖုတဲအီၤကဲ ဒုးဘၣ်ဃးဒီးလၢနီၤ တၢ်အူတၢ်ပီ တၢ်အူတၢ်ပီန့ၣ်ဒုး အဖုတဲအီၤ နကဘၣ်သူအီၤလၢအဂ့ၢ်ဘၣ် အဂ့ၢ်ဘၣ်ကျိၤလဲၣ်လီၤနီၤ. နဟးသူအီၤလၢအဂ့ၢ်မ့ၢ်ဘၣ်ကျိၤမ့ၢ်တလဲၣ်နီၤ နသူအီၤတန့ၢ်ဘၣ်တဲဝဲနီၤ. ဖုတဲဝဲ သးကသူအီၤလၢအဂ့ၢ်ဘၣ်ကျိၤလဲၣ်လီၤနီၤ. တဘျီညါန့ၣ်ဒုး ဖုအသ့ၣ်န့ၣ်နီၤ စးထီၣ်မၤလိဒီးလၢဘၣ်ဃးလၢတၢ်အူတၢ်ပီန့ၣ်နီၤ တမျိုးဘၣ်တမျိုး တမျိုးဘၣ်တမျိုးနီၤ. ပမ့ၢ်တဲလၢအချ့န့ၣ်ဒုး ကန့ၢ်ဖဲနတဲနၤ တလါခံလါတီၢ်ပူၤန့ၣ်နီၤ ဖးဘူၣ်ဂ့ၤန့ၣ်ဒုး မ့ၢ်ဘၣ်ဃးလၢနီၤ ပှၤနီၤ တၢ်အူတၢ်ပီမ့ၢ်ဂ့ၤနီၤ တၢ်ကူစါယါဘျါလၢကသံၣ်ကသီတကပၤမ့ၢ်ဂ့ၤနီၤ န့ၢ်ဒၣ်လၢဖုအသ့ၣ်အိၣ်ဒီး ဖုအသ့ၣ်မၤလိဒုးလၢာ်လံနီၤနီၤ. တုၤမ့ၢ်လၢဖုအသ့ၣ်မၤလိလၢဝံၤတဘျီညါဝဲန့ၣ်နီၤ ဖုအသ့ၣ်ဒီးသးပှၢ်ထီၣ်လံ ဒီးအဝဲတခီန့ၣ်နီၤ ဒိၣ်တုာ်ခိၣ်ပှဲၤလံနီၤ. ဝဲတဲဒၣ်ဖုအသ့ၣ်န့ၣ် ကဲဖုတဲဝဲ ယအိၣ်န့ၢ်နၤလၢဂီၤက့လ့တဲဝဲ ဒီးနံၣ်ညီလၢခါက့ၤန့ၣ်ဒီး ယသးနံၣ်အိၣ်ညီလၢ 20 လံနီၤ. ဘၣ်ဒီးဒုးဖုတဲဝဲနီၤ ယကဘၣ်ဟးကသုၣ်ဟးကပျီၤနီတဖျဲးဖိတဲဝဲ ဒီးအဖုတဲအီၤ ဒီးနမ့ၢ်ဟးတဟးယၤတၢ်လံ ဖုတဲဝဲ တချုးလၢယဟးဒံးဘၣ်န့ၣ် ယကအိၣ်လီၤတဲာ်ဒီးနၤနီတနွံဒီးတဲဝဲ တနွံမ့ၢ်ပှဲၤထီၣ်န့ၣ်နီၤ ယကဟးလီၤနၤနီၤ. အဖုတဲအီၤဒုးကွၢ်လၢနကစၢ်လီၤနၤနီၤ. တထံၣ်ညါန့ၣ်ဒုး ဖိၣ်ဃဲဖးဘူၣ်ဂ့ၤန့ၣ်နီၤ ဒီးဝဲအိၣ်ဝဲဒၣ်ဒီးနတဲနၤ ဒီးဖုသ့ၣ်န့ၣ် အိၣ်ဝဲဒၣ်ဖဲန့ၣ်န့ၣ်နီၤ တနံၤနံၤတသီသီနီၤ တနံၤတသီသီ တုၤမ့ၢ်လၢနတဲနၤ တၢ်ဆၢကတီၢ်န့ၣ်ဒုး ပှဲၤထီၣ်တနွံလံ. တုၤမ့ၢ်လၢတၢ်ဆၢကတီၢ်ပှဲၤထီၣ်တနွံတဘျီညါဝဲန့ၣ် အပှၤနီၤ ဒ်သိးလၢဖးဘူၣ်ဂ့ၤန့ၣ်နီၤ ဝဲတဲလၢဖုသ့ၣ်န့ၣ် ကဲဖုတဲဝဲ ဒီးယအိၣ်ဒီးနၤဒုး တၢ်ဆၢကတီၢ်ဒုးပှဲၤထီၣ်တနွံလံတဲဝဲနီၤ. ဘၣ်ဒီးဒုး ယကဘၣ်ဟးကသုၣ်ဟးကပျီၤလၢတၢ်လီၢ်လၢဃၣ်ဃၢၤလီၤနီၤ. ဖုသ့ၣ်တခီဒုးတၢ်တဲအီၤဒီး ဒီးနမ့ၢ်ဟးတဟးယၤနီၤ. တချုးဒုးလၢဝဲဟးဒံးဘၣ်န့ၣ်နီၤ ဝဲဘါလီၤဝဲဒၣ်ဖုသ့ၣ်ဒုး လၢမူးမူးလၢနီၢ်နီၢ်န့ၣ်နီၤ ကဲဖုတဲဝဲနီၤ ခါက့ၤန့ၣ်ဒုးသးကလဲၤလီၤနီၤ. တဘျီညါန့ၣ်နီၤ ဝဲစံၣ်လီၤဃီန့ၣ်နီၤ ဝဲဝံထီၣ်ဒီးထၢဖိတဖျၢၣ်န့ၣ်ဒုး ဝဲပျးထီၣ်ကျဲဒုးဝဲလဲၤနၤနီၤ. ဒီးဝဲလဲၤလဲၤနီၤ မ့ၢ်လဲၤတုၤဖဲလဲၣ်လီၤတုၤဖဲလဲၣ်ဒုးသ့ၣ်ညါဘၣ်နၤနီၤ ဝဲထွဲ ဝဲထွဲထွဲထွဲဒၣ်နၤ ပှၤနီၤ န့ၢ်ညါလၢနတဲနၤ ဒီးတကးတၢ်လီၢ်တၢ်ကျဲအံၤနၤ တၢ်လီၢ်တလီၢ်န့ၣ်ဒုးနီၤ ဘၣ်ဒီးလၢနတဲနၤ လ့ဖးဒိၣ်တဖျၢၣ်န့ၣ်ဒုးနၤ လ့ဖးဒိၣ်တဖျၢၣ်န့ၣ်ဒုး အိၣ်ဒီးဝဲဒၣ်ဒီးဒီတကးဒီမိၢ်ဖးခံဒုအံၤနီၤ. တၢ်လၢဒီတကးဒီမိၢ်ဖးခံဒုန့ၣ်ဒုး ဟးအီၣ်တူၢ်ဟးအီၣ်ကလီတၢ်ဒုးရၤမးနၤ. ပှၤမ့ၢ်ဟဲဘၣ်လၢတၢ်လီၢ်တၢ်ကျဲန့ၣ်ဒုးနီၤ ပှၤတက့ၤဘၣ်ဒုးနီတဂၤလၢၤဘၣ်နီၤ. ဝဲအီၣ်သံသိအီၣ်မူဒံးဒၣ်ဒုးကိးဒံနီၢ်ဂၤဒဲးလီၤနၤနီၤ. တၢ်တနံၤတၢ်တခီန့ၣ်ဟီဒုး ဒ်သိးလၢဖးဘူၣ်ဂ့ၤန့ၣ်န့ၣ် ဒ်သိးလၢဖးဘူၣ်ဂ့ၤန့ၣ်ဟီဒုးနီၤ ပှၤတထံၣ်ညါန့ၣ်ဒီး ဝဲလဲၤတုၤဒၣ်ဖဲတၢ်လီၢ်တတီၤန့ၣ်နီၤ ဝဲလီၤဘှံးဝဲလီၤတီၤယဲနၤ ဝဲလီၤဘှံးဝဲလီၤတီၤဖဲန့ၣ်န့ၣ် ဆၢကတီၢ်န့ၣ်ဝဲနီၤ ဝဲမံ ဝဲမံမံမံန့ၣ်နီၤ ပှၤလၢဒီတကးခံဒုန့ၣ်ဒုးနီၤ ဘၣ်လၢဝဲဟးဃုအီၣ်ဆူၣ်ဟးဃုအီၣ်ဆၣ်ဒုးနၤ ဟးဃုအီၣ်ဆူၣ်ဟးဃုအီၣ်ဆၣ်နီၤ ပှၤနီၤ ဝဲထံၣ်ကၠိလၢဖးဘူၣ်ဂ့ၤနၤဧၢ ဝဲထံၣ်ကၠိဝဲဒၣ်ဖးဘူၣ်ဂ့ၤန့ၣ်နီၤ ဝဲတဲသးအုနီၤ ဝဲဒုးပှၤ ပဆါအီၣ်ဒုးဟဲတုၤလၢပအိၣ်ဒုးတဘျီညါဒီးပဘၣ်အီၣ်လီၤတဲဝဲ. ပမ့ၢ်အီၣ်ဝဲတသ့ဘၣ်နီၤ တဲဝဲနီၤ အၢ တဲဝဲ, ကဲ အအံၤဒုးနီၤ ယကလဲၤအီၣ်ဆိတဲဝဲ ယကအီၣ်ညီသူၣ်ပှ့ၤဒံးတဲဝဲ, အၢ ဒီးနမ့ၢ်လဲၤလဲၤယၤနီၤ တထံၣ်ညါနီၤ ပှၤ ဒီးတကးလၢအဖါတဒုန့ၣ်ဒီးနီၤ, ဒီးတကးလၢအဖါတဒုနီၤ ဝဲလဲၤဃီၤဘိထီဘိထီဒီးတုၤမ့ၢ်လၢဝဲလဲၤဃီၤတုၤဒၣ်လၢတဲနီၤ လၢဖါဘူၣ်ဂ့ၤအိၣ်န့ၣ်ဒီးနီၤ, လဲၤဃီၤတုၤဒၣ်လၢဖါဘူၣ်ဂ့ၤအိၣ်န့ၣ်ဒီး ကလၢာ်ဝဲဒၣ်သးနါပှၢ်ဒီးဒၣ်န့ၣ်, ကလၢာ်ဝဲဒၣ်သးနါပှၢ်ဒီး ပှၤလၢကဖီၣ်လီၤဝဲန့ၣ်နီၤ ပှၤနီၤ တၢ်ဆီၣ်ဝဲန့ၣ်, တၢ်ဆီၣ်ဝဲနီၤ ပှၤနီၤ ဖျိးတၢ်ဆံးဝဲဒၣ်ဖဲန့ၣ်နီၤ ဘၣ်ဝဲဒၣ်ဒီးလ့နီၤ ပှၤလီၤတၢ်ညါအၢနီၤ ပှၤတထံၣ်ညါန့ၣ် ဒီးတကးတဒုန့ၣ်နီၤ ဝဲတယာ်ထံလၢဖဲအ့ဟ့နီၤ, ပှၤတဒုနီၤ ကလဲၣ်ခီလဲၣ်နီၤ ပဆိကမိၣ်လၢပကအီၣ်ဒီးတၢ်ဒုးပလဲၤဖီၣ်ဒီးပဖျိးတဆံးမးတဘၢဘၢ, ပှၤတထံၣ်ညါန့ၣ် ဝဲက့ၤလီၤ ဝဲက့ၤက့ၤန့ၣ်နီၤ ဝဲက့ၤတုၤလၢဒီးတကးမိၢ်တဒုန့ၣ်အိၣ်န့ၣ်, တုၤမ့ၢ်လၢဝဲက့ၤတုၤဒၣ်လၢဒီးတကးမိၢ်တဒုန့ၣ်အိၣ်တဘျီညါနီၤ ပှၤနီၤ, ဒီးတကးမိၢ်တဒုန့ၣ် တၢ်တဲဒီးကလဲၣ်နီၤဖုပှၢ်, ယမ့ၢ်နလဲၤဖီၣ်ဘၣ်ဃးလၢနီၤ ပှၤဖိသၣ်တဂၤန့ၣ်ဒီး နလဲၤဖီၣ်တန့ၢ်ယၤလဲၣ်နီၤ, အၢ ပှၤမုၢ်ဂၤဧၢ သးလဲၤဖီၣ်တဘူၣ်တဘၣ် ပှၤတဂၤန့ၣ်ဒုးနီၤ သးဖီၣ် သးမၤတဖီၣ်ဘၣ်သးနါပှၢ်န့ၣ်နီၤ တၢ်ဆီၣ်သးန့ၣ်ဒီး သးဖျိးဝဲဒၣ်န့ၣ်နီၤ တဲဝဲ, အပှၤနၤဒုးမၢလီၤနီၤ နတကျီနတကျးဘၣ်အံၤနီၤ တဲဝဲ, မၤလၢယၤတထံၣ်နီၤ, လၢနတဲနီၤ ဒီးတကးမိၢ်ပှၢ်တဒုန့ၣ် ဝဲလဲၤလီၤန့ၣ်, ဝဲလဲၤလဲၤလဲၤန့ၣ် ဝဲလဲၤတုၤလၢဖးဘူၣ်ဂ့ၤခီၣ်ထံးန့ၣ်နီၤ, တုၤမ့ၢ်လၢဝဲလဲၤတုၤဝဲဒၣ်လၢဖးဘူၣ်ဂ့ၤခီၣ်ထံးတဘျီညါန့ၣ်နီၤ, ဝဲကကလၢာ်လီၤဖးဘူၣ်ဂ့ၤဒီးနီၤ, လၢကကလၢာ်လီၤဖးဘူၣ်ဂ့ၤဒီးနီၤ ပှၤနီၤ တၢ်ဆီၣ်ဒီးအဖျိးဘၣ်ဒီးလ့ကပၤန့ၣ်, လီၤတဲာ်လီၤဖဲန့ၣ်ထၢနီၤ ဝဲ, တဘျီညါန့ၣ်ဒုး အ့ဟ့ ပှၤဖိသၣ်တဒုလၢ်လဲၣ်နီၤ တဲဝဲဖီၣ်ဘိးမးတဘူၣ်ဒီး, တဘျီညါန့ၣ်ဒီးနီၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤတုၤလၢနတဲနီၤ, ဒီးတကးဖုပှၢ်တဒုန့ၣ်အိၣ်န့ၣ်ဒီး တုၤမ့ၢ်လၢနီၤ, ဝဲဟးက့ၤတုၤဒၣ်လၢဒီးတကးဖုပှၢ်တဒုန့ၣ်တဘျီညါဘၣ်နီၤ ပှၤနီၤ, အဒီးတကးဖုပှၢ်ဒုတၢ်တဲအီၤဒီး, အန့ၣ်ဒု, နလဲၤဒုနမၤယၤဒီး ပှၤအံၤနီၤ မ့ၢ်ဘၣ်ဃးလၢနီၤ, ပှၤဖိသၣ်တဒုဖီၣ်တန့ၢ်ဘၣ်တဲဝဲ, ကဲနီၤ အဒုနီၤ ခါကန့ၣ်ဒုတမံၤဂ့ၤတမံၤဂ့ၤတဲဝဲနီၤ, ပကဘၣ်လဲၤမၤညီလၢသီတမံၤအဒိတဲဝဲ, ဒီးပကလဲၤကဲတံၢ်ညီနီၤ ပကလဲၤကူညီတထံၣ်နီၤတဲဝဲ, အိၣ်ဒီးမ့ၢ်မၤယၤဒီးမၤယၤတဲဝဲ, ဒီးတကးဒီမိၢ်ဖါခံဒုန့ၣ် ဝဲလဲၤဃီဒၣ်န့ၣ်, ဝဲလဲၤလဲၤန့ၣ် ဝဲလဲၤတုၤလၢဖးဘူၣ်ဂ့ၤအိၣ်ဒီးန့ၣ်နီၤ, တုၤမ့ၢ်လၢနီၤ ဝဲလဲၤတုၤဒၣ်လၢနီၤ ဖးဘူၣ်ဂ့ၤအိၣ်တဘျီညါနီၤ, ဝဲကဲတံၢ်တၢ်နီၤ ဖးဘူၣ်ဂ့ၤန့ၣ်, ကဲတံၢ်ဝဲဒၣ်ဖးဘူၣ်ဂ့ၤတထံၣ်ညီနီၤ ပှၤနီၤ ဖးဘူၣ်ဂ့ၤန့ၣ်နီၤ, ဝဲနီၢ်သးန့ၣ်နီၤ, တုၤမ့ၢ်လၢဝဲနီၢ်သးတဘျီညါနီၤ ပှၤနီၤ ဝဲထံၣ်လၢနတဲနီၤ ဒီးတကးခံဒု, တုၤမ့ၢ်လၢဝဲထံၣ်ဒၣ်လၢဒီးတကးခံဒုန့ၣ် ဒီးဝဲတဲဒၣ်တမ့ၢ်ဘၣ်, ဒီးသုဟဲကဲတံၢ်ယၤယၤဘၣ်လဲၣ်နီၤ တဲဝဲနီၤ, ဒီးတကးခံဒုန့ၣ် တၢ်တဲအီၤနီၤ ပှၤ မ့ၢ်ဘၣ်ဃးလၢနၤဒီးပဖီၣ်နၤယၤဒီးပဖီၣ်နၤဒုတဘူၣ်ဘၣ်တဲဝဲနီၤ, မ့ၢ်ဘၣ်ဃးဒီးပဖီၣ်နၤဒုတဘူၣ်ဘၣ်တဲဝဲ အအံၤဒုပကလဲၤဃုန့ၢ်လၢသ့ၣ်မုၢ်လၢဃိဘၣ်န့ၣ်နီၤ, ပကဟးက့ၤကူနၤလီၤနီၤတဲဝဲနီၤ, ပှၤတထံၣ်ညါန့ၣ်ဒုနီၤ ဒီးတကးဒီမိၢ်ဖါခံဒုနီၤ ဝဲလဲၤဃုဝဲသ့ၣ်မုၢ်ဃိဝါန့ၣ်နီၤ, တုၤမ့ၢ်လၢနီၤ ဝဲလဲၤဃုဒၣ်လၢသ့ၣ်မုၢ်ဃိဝါ ဟးက့ၤတထံၣ်ညါန့ၣ်နီၤ ပှၤနီၤ ဝဲတထံၣ်လၢတဲနီၤ ဘၣ်ဃးလၢဖးဘူၣ်ဂ့ၤလၢနီၤ, တုၤမ့ၢ်လၢဝဲတထံၣ်လၢဖးဘူၣ်ဂ့ၤလၢၤဘၣ်တဘျီညါဝဲနီၤ ပှၤနီၤ ဒီးတကးခံဒုန့ၣ်ဒု ဟးလူၤဃုဒၣ်န့ၣ်, လူၤဃုလူၤဃုနီၤ လူၤဃုလူၤဃုတထံၣ်ဒၣ်ဖးဘူၣ်ဂ့ၤဘၣ်နီၤ, တဖျဲဝဲနီၤ ဖးဘူၣ်ဂ့ၤန့ၣ် ဟဲပာ်ဒီးနီၤ ကဲတံၢ်ကဒါလၢ တဲနီၤ ဒီးတကးဒီမိၢ်ဖါခံဒုန့ၣ်နီၤ, ကဲတံၢ်ကဒါလၢဒီးတကးဒီမိၢ်ဖါခံဒုန့ၣ်တဘျီညါနီၤ ပှၤနီၤ, ဒီးတကးဒီမိၢ်ဖါခံဒုဒီးဟူးတန့ၢ်ဝးတန့ၢ်လၢၤဘၣ်နီၤ, တဖျဲဖိန့ၣ်နီၤ လၢနတဲနီၤ ဖးဘူၣ်ဂ့ၤတခီန့ၣ်ဒု ဝဲဟဲလိၣ်ဖျါသးလံနီၤ တုၤမ့ၢ်လၢဝဲဟဲလိၣ်ဖျါသးတဘျီညါဝဲနီၤ ပှၤနီၤ, ဒီးတကးခံဒုန့ၣ်ဒုနီၤ ဖးဘူၣ်ဂ့ၤန့ၣ် တၢ်တဲအီၤကဲ, အအံၤဒုနီၤ မ့ၢ်ဘၣ်ဃးလၢနီၤ သုခံဒုနီၤ ပှၤနီၤ, သုမ့ၢ်တပီၢ်ယၢ်လီၤသုသးဘၣ်န့ၣ်နီၤ ယကမၤသုသုလီၤနီၤ, တထံၣ်ညါန့ၣ် ဒီးတကးခံဒုနီၤ ကွၢ်လီၤသးမဲာ်ယါခီယါခီနီၤ ပှၤတဲဒၣ် မ့ၢ်ဘၣ်ဃးလၢနီၤ ပှၤဖိသၣ်တဂၤန့ၣ်ဒီး ပမၤဒုတနၢၤဘၣ်တဲဝဲ, ပမၤဒုတနၢၤဘၣ်ဒီး ဘၣ်ဒီးဒုနီၤ ပှၤ အအံၤဒု ပကဘၣ်ဃ့ကညးက့ၤလီၤတဲဝဲ, ပမ့ၢ်တဃ့ညါဘၣ်ဒီး မ့ၢ်မၤသံဘၣ်ဒီး ပကသံခီလီၤလီၤလီၤနီၤ, ဝဲတဲလၢဘၣ်ဃးလၢနတဲနၤလၢဖးဘူၣ်ဂ့ၤန့ၣ်နီၤ, ကဲ အဒုနီၤ တဲဒၣ်တမ့ၢ်ဘၣ်နီၤ အဒုနီၤ တၢ်လံၤခွါဧၢနီၤ, နီၤ ဃ့လီၤကွံာ်လၢနီၤ ပ ဝဲဒၣ်ခံဂၤအံၤဒီးနီၤ ပတမၤဆူးပတမၤဆါနၤဘၣ်, ဒီးပကစူၢ်နကလုၢ်တဲဝဲ ဒီးပကပျးနခံတဲဝဲနီၤ. ဂ့ၤလံတဲဝဲ, သုမ့ၢ်အၢၣ်လီၤသုသးတပှၢ်တၢၢ်န့ၣ်ဒီးနီၤ ယကဃဲၣ်လီၤဝံၤသုနီၤ, သုမ့ၢ်တအၢၣ်လီၤဘၣ်န့ၣ်ဒီးနီၤ လ့ၤတက့ၢ်နီၤ ယတဃဲၣ်လီၤသုဘၣ်. ပှၤတထံၣ်ညါန့ၣ် တဲဝဲဒၣ်နီၤ ပကအၢၣ်လီၤနၤဒၣ်ဝဲနီၤ, ဂ့ၤလံတဲဝဲ သုမ့ၢ်အၢၣ်လီၤန့ၣ် ယဃဲၣ်လီၤဝံၤနၤနီၤ. ဝဲဃဲၣ်လီၤကွံာ်ဒၣ်ဝံၤတဘျီညါဝဲန့ၣ်နီၤ ကဲ, အဟံးဒုးသုကဘၣ်ပျးခံတဲဝဲ, သုမ့ၢ်ပျးခံန့ၣ်နီၤ ပှၤတၢ်လၢယဲဒၣ်န့ၣ် ယတအီၣ်လၢတၢ်ဖံးတၢ်ညၣ်နီၤ, ဘၣ်ဃးလၢတၢ်သ့ၣ်တဖၣ်န့ၣ်မးနီၤ ယအီၣ်လၢတၢ်သူတၢ်သၣ်ဒီး ဘၣ်ဃးလၢတၢ်ဒိးတၢ်လၣ်သ့ၣ်တဖၣ်န့ၣ်လီၤ. အဟံးနီၤ ဒ်သိးလၢယအီၣ်အသိးမ့ၢ်သုမၤန့ၢ်ဧါနီၤ, ဒီးတကးဒီမိၢ်ဖးခံဒုန့ၣ်နီၤ တၢ်တဲအီၤနီၤ, ပှၤအအံၤဒုနီၤ တဲဒၣ်တၢ်လံၤဧၢ, မ့မ့ၢ်လၢနီၤ ပဝဲဒၣ်နီၤ ပဒီမိၢ်ဖးခံဒုဒီးနီၤ, ဘၣ်ဃးလၢနတဲနီၤ တၢ်သ့ၣ်တဖၣ်န့ၣ်ဒုနီၤ, ပတအီၣ်ညီနုၢ်ဝဲယၤနီၤ ပမၤတပ့ၢ်ဘၣ်နီၤ, ပအီၣ်ညီနုၢ်ဘၣ်ဃးလၢတၢ်ဖံးတၢ်ညၣ်ယၤဒုနီၤ, ပကဘၣ်အီၣ်လၢဘၣ်ဃးလၢနီၤ လၢတၢ်ဖံးလၢတၢ်ညၣ်လီၤနီၤ. လၢဝဲတဲဝဲဒၣ်န့ၣ်တဲနီၤ ဖးဘူၣ်ဂ့ၤယါန့ၣ်တဘျီညါန့ၣ်ဒုး, ဖးဘူၣ်ဂ့ၤန့ၣ်ဒီးတတဲပိၢ်တဲအါဘၣ် ဒီး သုမ့ၢ်အီၣ်ဒုးအီၣ်ယၤနီၤ, မ့မ့ၢ်လၢယဲဒၣ်န့ၣ်ဒုးယတအီၣ်ဘၣ်. ကဲနီၤ ခါက့ၤန့ၣ်ဒီးနီၤ ပကလဲၤလီၤနီၤ. ဝဲပျးထီၣ်လၢနတဲနီၤ ဖးဘူၣ်ဂ့ၤအခံန့ၣ်ဒုး, ဝဲလဲၤနီၤ ဝဲလဲၤလဲၤနီၤ, ဝဲလဲၤတုၤလၢတၢ်လီၢ်ဖဲန့ၣ်ဒီးတတီၤန့ၣ်ဒုး မုၢ်ဘၣ်လါဘၣ်, တုၤမ့ၢ်လၢမုၢ်ဘၣ်လါဘၣ်ဖဲန့ၣ်န့ၣ်တဘျီညါန့ၣ်ဒုး ဝဲမံတဲဖဲတၢ်လီၢ်တတီၤန့ၣ်နီၤ, မုၢ်ဆ့ၣ်ထီၣ်ဒီးနီၤ ဝဲဆဲးလဲၤဒီးနီၤ, လၢနီၤ တၢ်တဲဒီးဝဲဒၣ်နီၤ စီၤပၤခူစီၤပၤဝ့ၢ်ဒုးအိၣ်ဒီးတဖျၢၣ်ဒီးယဲနီၤ, စီၤပၤခူစီၤပၤဝ့ၢ်တဖျၢၣ်န့ၣ်နီၤ လီၤဘီလီၤမုၢ်, နတဲတသ့နတဲတဘၣ်ဘၣ်နီၤ, မ့ၢ်ဘၣ်ဃးလၢပျဲၢ်ဖိလၢဘီဖိသ့ၣ်တဖၣ်န့ၣ်ဒုး အိၣ်ဝဲဒၣ်နီၤ ဒီဒူၣ်ဒီထၢလီၤနီၤ. တၢ်လၢစီၤပၤန့ၣ်နီၤ ပှၤနီၤ အမါန့ၣ်ဒုးညါဘီဒံးဒုးယဲလီၤနီၤ, မ့မ့ၢ်လၢစီၤပၤန့ၣ်ဘၣ်ဒီးဒုးညါအိၣ်ထီၣ်ညီကယီကယီဖိန့ၣ်, အမါတဂၤန့ၣ်နီၤ အဲၣ်ဒိးန့ၢ်ဒၣ်လၢနတဲနီၤ အဝၤလၢသီန့ၣ်ဒုးနီၤ, အဲၣ်ဒိးန့ၢ်ဝၤလၢညါဘီၣ်န့ၣ်ဒုး, တဘျီညါန့ၣ်နီၤ ဝဲထုးဒီးတၢ်ကူၣ်လံဒီးနီၤ, ဒ်သိးလၢနီၤ ဝဲကမၤသံဒၣ်နီၤ အဝၤသးပှၢ်ကစၢ်စီၤပၤန့ၣ်ဒုး ဝဲဃုထီၣ်ဒၣ်ကျဲတဘိဘိလီၤနီၤနီၤ. တထံၣ်ညါန့ၣ်နီၤ လၢတၢ်တနံၤန့ၣ် ဝဲကိးဒၣ်လၢအပျဲၢ်ခီၣ်ထံးဒၣ်န့ၣ်, ဝဲကိးဒၣ်အပျဲၢ်ခီၣ်ထံးဒၣ်ကဲနီၤ တဲဝဲ နဟဲဝဲလၢယအိၣ်နီတဘျီဖိနီၤ တဲဝဲ, အပျဲၢ်ခီၣ်ထံးဒၣ်န့ၣ် ဝဲလဲၤဃီၤဒၣ်လၢနတဲနၤကစီၤပၤမါအိၣ်န့ၣ်, တုၤမ့ၢ်လၢဝဲလဲၤဃီၤဒၣ်လၢကစီၤပၤမါအိၣ်တဘျီညါန့ၣ် တဲဒၣ်ဒီးတမ့ၢ်ဘၣ် ဒီးနကိးယၤဒုးတၢ်ဂ့ၢ်တၢ်ကျိၤဒုး အိၣ်မနုၤလဲၣ်နၤ တဲဝဲ တဲဝဲဒၣ်, ဒ်သိးလၢယကိးနၤအသိးန့ၣ်ဒုးနီၤ တၢ်ဂ့ၢ်တၢ်ကျိၤဒုးအိၣ်နီၤ တဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်. အအံၤနီၤ ခဲမုၢ်ဆ့ၣ်န့ၣ် ဂဲၤဆၢထၢၣ်ဖီအီၣ်တ့ၤအီၤဘၣ်ဃးလၢနီၤ တၢ်အီၣ်တၢ်အီသ့ၣ်တဖၣ်ဒုးမ့ၢ်ဂီၤ တဲဝဲ, ဖီမ့ၢ်မံအီၤန့ၣ်နီၤ ယကဟ့ၣ်လီၤနၤဒီးကသံၣ်တခါအံၤ, ဒီးလဲၤကၠီၤန့ၢ်လၢဘၣ်ဃးလၢယဝၤန့ၣ်နီၤ. တၢ်လၢယဝၤနီၤ ပှၤသူၣ်က့သးပှၢ်လံ တဲဝဲ, ဒီးယကွၢ်ဒုးတအဲၣ်ဂ့ၤတအဲၣ်ဝါဒိၣ်လၢၤဘၣ်, ဒီးယဆိကမိၣ်လၢနီၤ ယကကူၣ်သံဝံၤအီၤလီၤနီၤ တဲဝဲ. ဒီးမ့မ့ၢ်ကန့ၣ်ကန့ၣ်ယၤနီၤ တထံၣ်ညါန့ၣ်ဒုး မုၢ်ဆ့ၣ်ထီၣ်ဒီးတဂီၤ ကစီၤပၤပျဲၢ်ခီၣ်ထံးဒၣ်န့ၣ်နီၤ ပှၤလဲၤတဲဒၣ်လၢနီၤ ဘၣ်ဃးလၢစီၤပၤပျဲၢ်လၢဖီအီၣ်တၢ်တ့ၤအီၣ်တၢ်သ့ၣ်တဖၣ်န့ၣ်ဒုးနီၤ, လဲၤတဲဝဲဒၣ်ဝံၤတဘျီညါန့ၣ်နီၤ ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဖီအီၣ်တ့ၤအီၣ်ဒုးဝံၤလံ. တုၤမ့ၢ်လၢနီၤ ဖီအီၣ်တ့ၤအီၣ်ဝံၤတထံၣ်ညါဝဲနီၤ ပှၤနီၤဝဲ အပျဲၢ်ခီၣ်ထံးလဲၤဟံးန့ၢ်တၢ်အီၣ်ဒီးပၢလီၤဝဲဒၣ်ဒီးကသံၣ်ဒီးကသီန့ၣ်ဒုးနီၤ ပၢလီၤဒၣ်ဝံၤတဘျီညါန့ၣ်ဒုး ဝဲလဲၤကၠီၤန့ၢ်ဝဲဒၣ်ကစီၤပၤန့ၣ်, ဝဲလဲၤကၠီၤန့ၢ်ဝဲဒၣ်ကစီၤပၤဝံၤတထံၣ်ညါဒီး ကစီၤပၤဒုးဝဲအီၣ်ဒီး တကျၢၤတၢ်ခိၣ်တကျၢၤတၢ်ခံ, ကစီၤပၤအီၣ်အီၣ်ဝံၤဒီး ကစီၤပၤဒုးအီၣ်လၢာ်, တုၤမ့ၢ်လၢစီၤပၤအီၣ်လၢာ် ပှၤကအိၣ်ဖဲနတဲနၤ 1 နၣ်ရံၣ်ယၤ 2 နၣ်ရံၣ်တီၢ်ဝံၤန့ၣ်ဒုး စီၤပၤန့ၣ်တူၢ်ဘၣ်ဒၣ်လံနီၤ, တူၢ်ဘၣ်ဒၣ်နီၤ ပှၤနီၤ မ့ၢ်ဟုးဖၢဝ့ၤအဖၢတကံၢ်နီၤ, ခိၣ်သၣ်ဃံဆါနီၤ မၤတပ့ၢ်မၤတကဲမၤတကိးဘၣ်နီၤ, အိၣ်က့ၤဒၣ်လၢတဲနၤလၢလီၢ်မံခိၣ်ယါန့ၣ်န့ၣ်နီၤ, လီၤဃိလီၤဃဲနီၤ မဲာ်ညီၣ်ခီၣ်ညၢနီၤ တၢ်တသီတၢ်ခံသီတီၢ်ပူၤနီၤ ပှၤနီၤ, စီၤပၤန့ၣ်ဒုး တၢ်မၤတခိၣ်ဒုး သးကဘၣ်ဃုဆိသရၣ်လီၤတဲဝဲ, သးမ့ၢ်တဃုဆိသရၣ်န့ၣ်နီၤ ပှၤဝဲဒုးသးကသံလီၤနီၤ, လၢနတဲနၤ စီၤပၤဒုးအပျဲၢ်ခီၣ်ထံးဒုးအိၣ်ဒီးသူၣ်ဂ့ၤသးဝါတဂၤယဲနၤ, တထံၣ်ညါန့ၣ်နီၤ ဝဲကိးဖှိၣ်ဒၣ်လၢနီၤ စီၤပၤပျဲၢ်လၢအဂုၤလၢအဂၤန့ၣ်, ကဲ အဒုးနီၤ လဲၤဃုတရူးသရၣ်မ့ၢ်ချ့နီၤ, ခါကန့ၣ်ဒုးနီၤ ပကစၢ်စီၤပၤတဂၤအံၤနီၤ တပ့ၢ်လၢၤဘၣ် တဲဝဲနီၤ ဆိးက့ၤဒိၣ်ထီၣ်ဒုးနးတချုးလီၤတဲဝဲ, ဒီးမ့မ့ၢ်ကန့ၣ် နမ့ၢ်ဘၣ်လဲၤဃုလဲၤဃုယၤနီၤ, တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိသ့ၣ်တဖၣ်ဒုးစံၣ်လီၤဒုးလဲၤလီၤနီၤ, ဝဲလဲၤလဲၤန့ၣ်နီၤ, ဝဲလဲၤလီၤလၢသဝီပူၤနီၤ ပှၤဝဲဟးလူၤဃုဘၣ်ဃးလၢသရၣ်လံ, ဟးလူၤဃုလူၤဃုတုၤမ့ၢ်လၢဃုဘၣ်ဒီး ဟးက့ၤကိးဒၣ်လီၤနီၤ, ဟးက့ၤကိးဒၣ်ဖဲန့ၣ်န့ၣ်နီၤ စီၤပၤမါဒုးတဲလၢဘၣ်ဃးလၢသရၣ်န့ၣ်, ကဲ အဒုးနီၤ နကူစါယါဘျါန့ၣ်ဘၣ်ဃးလၢနီၤ, ယဝၤမ့ၢ်တန့ၢ်အီၤန့ၣ်နီၤ ဘၣ်ဃးလၢနၤဒီး ယကမၤသံကွံာ်နၤလီၤ တဲဝဲနီၤ, အဒုး န့ၢ်ယၤတန့ၢ်အခါဒီးခိးကွၢ်ပၠးဒုးနီၤ တဲဝဲနီၤ, တထံၣ်ညါန့ၣ်ဒုး ဝဲလဲၤဃီၤလၢသရၣ်အအိၣ်န့ၣ်, ဝဲလဲၤဃီၤလၢသရၣ်အအိၣ်န့ၣ်ဝဲန့ၣ်ဒီးနီၤ ပှၤနီၤ, ဝဲလဲၤဃီၤလၢတဲနၤကစၢ်စီၤပၤအအိၣ်န့ၣ် လဲၤဃီၤလၢကစၢ်စီၤပၤအအိၣ်ဝဲန့ၣ်ဒီးနီၤ, ဝဲကူစါဝဲယါဘျါနီၤ ပှၤကစီၤပၤဒုးတကိညၢ်လီၤနီတစဲးဘၣ်နီၤ တၢ်ခံသီတၢ်သၢသီတီၢ်ပူၤဒ်သိးလၢ အပူၤကွံာ်လၢအလီၢ်လီၢ်န့ၣ်နီၤ ပှၤတထံၣ်ညါန့ၣ်ဒုး တုၤမ့ၢ်လၢ စီၤပၤတကိညၢ်လီၤဘၣ်ဖဲန့ၣ်န့ၣ်ဝဲန့ၣ်, မ့ၢ်ဘၣ်ဃးလၢသရၣ်တဂၤန့ၣ်နီၤ ပှၤ စီၤပၤမါတဲဒၣ်ကဲ ပျဲၢ်ဖိဘီဖိ လဲၤမၤသံဝံၤနီၤ, သရၣ်ဒီးကူစါယါဘျါသးဝးတန့ၢ်ဒီး နပာ်မူမၤမနုၤလဲၣ်နီၤ သရၣ်ဝဲတမ့ၢ်သရၣ်ကျိဒီးတဲဝဲ ပှၤမူထီၣ်သရၣ်န့ၣ်ဒီးပှၤလဲၤမၤသံဝံၤဒီး မုၢ်ဆ့ၣ်ထီၣ်ဒီးပှၤလဲၤဃုဒီးသရၣ်လၢအသီတဂၤ, ပှၤလဲၤဃုဒီးသရၣ်လၢအသီတဂၤဒီး ပှၤဟးက့ၤကိးဒီးနီၤ ပှၤဟးက့ၤကိးဒီးကူစါယါဘျါစီၤပၤတန့ၢ်ဘၣ်ဝဲန့ၣ်, ဒီးစီၤပၤမါန့ၣ်ဒီး ပျဲၢ်ဖိဘီဖိကိးထီၣ်ဒီးလဲၤမၤသံဝံၤဒီးနီၤ, ပှၤတထံၣ်ညါန့ၣ်ဒုး ပှၤဟးဃုသရၣ်နီၤ ပှၤတဂၤ ဒီးပှၤမၤသံတဂၤဒီးပှၤမၤသံသရၣ်ဒီးကသံညီလၢနီၤ အဂၤ 10 10 ဘျဲၣ်နီၤ, ပှၤဟးဃုက့ၤသရၣ်တဘၣ်လၢၤဒီးတဘျီညါနီၤ, အ့ဟ့ၣ်နီၤ ဘၣ်မၤယလဲၣ်နီၤ ဒီးကစၢ်စီၤပၤတဂၤဒီးနၤတချုးဒီး ဘၣ်တနံၤနံၤန့ၣ် ကသါကညီတဖျၢၣ်တဖျၢၣ်လီၤဒီး ပှၤမ့ၢ်မၤယၤဒီးနီၤ ကစၢ်စီၤပၤတဂၤဒီးသံတၢ်ဟီဒီးဝဲနီၤ ပှၤဟးဃုန့ၢ်အီၤဒီးသရၣ်ဒီးတဘၣ်လၢၤ, ပှၤဃုသရၣ်ဘၣ်သရၣ်ဟဲဘူးလၢၤဝဲလဲၣ်နၤနီၤ, သရၣ်ကူစါယါဘျါမ့ၢ်တန့ၢ်ဘၣ်ဒီးနီၤ ပှၤမၤသံဝဲသရၣ်ဒီးနီၤ, လၢတၢ်တနံၤတၢ်တခီန့ၣ်ဒုး ဒ်သိးလၢနတဲနၤ ဒီးတကးခံဒုဒီးနတဲနၤဖးဘူၣ်ဂ့ၤန့ၣ်, ဘၣ်ဃးလၢနီၤ ဒီးတကးခံဒုန့ၣ်ဟီဒီးနီၤ ဖးဘူၣ်ဂ့ၤန့ၣ် မၤကဲထီၣ်က့ၤအီၤလၢပှၤကညီမုၢ်ဆ့ၣ်မုၢ်ဂီၤန့ၣ်နီၤ, တချုးလၢနီၤ ဖးဘူၣ်ဂ့ၤမၤကဲထီၣ်ဘၣ်န့ၣ်နီၤ တၢ်တဲအီၤကဲ အဒုးနီၤ သုတဘၣ်လိၣ်ထီၣ်သးလၢဒီးတကးဘၣ်တဲဝဲ, သုမ့ၢ်လိၣ်ထီၣ်သးလၢဒီးတကးန့ၣ်ဒီးနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ကပျံၤသုကဖုးသုတဲဝဲ, တဲဝဲဒၣ်ပတလိၣ်ကဲထီၣ်သးလၢဒီးတကးဘၣ်တဲဝဲ, ပမၤဒ်သိးပှၤမုၢ်ဆ့ၣ်ပှၤမုၢ်ဂီၤလီၤနီၤ, ဝဲလဲၤတုၤဝဲဒၣ်ဖဲသဝီတဖျၢၣ်န့ၣ်နီၤ တုၤမ့ၢ်လၢဝဲလဲၤတုၤဒၣ်လၢသဝီပူၤနီၤ ပှၤနီၤ, ဒ်သိးလၢဖါတံၢ်ဒီးမုၢ်ဂၤဒီးဒီမိၢ်ဝၤအီၣ်ခံဂၤအံၤ, ဒီးတၢ်စံးအဖိဒိၣ် ဒီးနကလဲၤဖဲလဲၣ်နီၤ, ဒီးသးတလဲၤသးတက့ၤနီတကၠိၢ်ဘၣ်အံၤနီၤတဲဝဲ, ဒီးအိၣ်ဒၣ်လၢသးဟးကၢ်လီၤမၢတဲဝဲနီၤ, ဒီးနတၢ်ဒုးမုၢ်ဘၣ်လၢဘၣ်လံတဲဝဲ, ဒီးအိၣ်ဘှံးအိၣ်သါဆိပာ်စၢၤဖဲအံၤမး, ဒီးသးမ့ၢ်ဘၣ်အိၣ်ဘှံးဒီးသးကအိၣ်ဘှံးဒၣ်ဝဲနီၤတဲဝဲနီၤ, ဝဲမံသ့တကိးဒၣ်ဒီးမုၢ်ဂၤဒီးဖါတံၢ်န့ၣ်နီၤ, ဖဲန့ၣ်ဒုးတနၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤနီၤ စီၤပၤပျဲၢ်ဖိဘီၣ်ဖိဟဲလီၤလၢဒူပူၤတဝီပူၤလံနီၤ, ဟဲလီၤလၢဒူပူၤတဝီပူၤနီၤ ပှၤတထံၣ်ညါန့ၣ်နီၤ ဖးဘူၣ်ဂ့ၤန့ၣ် ကးဒၣ်, ဒီးတၢ်လၢစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီးဟဲလီၤညီလၢဒူပူၤတဝီပူၤဂီၤတဘီဘၢဒီးတဲမုၢ်ဂၤဖါတံၢ်တဲဝဲ, မ့ၢ်တၢ်ဟဲလီၤဃုတၢ်တမံၤမံၤဟီဧါ မ့ၢ်ဘၣ်ဃးလၢနီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီးဘၣ်ကိၢ်ဘၣ်ဂီၤဒိၣ်ဒိၣ်မး, ကစၢ်စီၤပၤန့ၣ်ဒုး ဆိးက့ၤဒုးဖးယံာ်လံ တဲဝဲ အိၣ်တဆူၣ်အိၣ်တချ့ဘၣ်န့ၣ်, ဒီးပှၤကူစါယါဘျါဒီးတရူးသရၣ်ဒီး ပှၤဟးဃုညီလၢနတဲနၤအဂၤ 10 10 ဘျဲၣ်လံဒီးနီၤ, ကူစါယါဘျါဒုးတန့ၢ်ဘၣ် ဒီးသရၣ်ဒီးနီၤ ပှၤနီၤ စီၤပၤမါဒီးသူၣ်အၢသးအၢမးတဲဝဲ, ပှၤကူစါယါဘျါန့ၣ်အဝၤမ့ၢ်တန့ၢ်ဘၣ်န့ၣ်နီၤ မၤသံဝံၤသရၣ်ဒီးပိာ်ပိာ်လီၤတဲဝဲနီၤ, ခါကန့ၣ်ဒီးသရၣ်ဒီးနီၤ ပှၤအိၣ်သ့ၣ်ဒုးဟဲတဘူၣ်လၢၤဘၣ်တဲဝဲ တဘျီညါန့ၣ်နီၤ ဖိၣ်ဃဲတခီန့ၣ်နီၤ, ဝဲတယာ်ထံဒၣ်ဖဲန့ၣ်န့ၣ် ယါခီယါခီနီၤ, ဒီးတဲဒၣ်တမ့ၢ်ဘၣ်နီၤ မုၢ်ဂၤဖါတံၢ်, မ့မ့ၢ်ကတခီဒုးတဲဝဲနီၤ, သးအဲၣ်ဒိးလဲၤကူစါယါဘျါဝဲလၢကစီၤပၤမ့ၢ် ပှၤကဟ့ၣ်ယၤတၢ်ခွဲးတၢ်ယာ်ယဲၢ်တဲဝဲ, ဒီးနမ့ၢ်အဲၣ်ဒိးလဲၤတပှၢ်တၢၢ်ဟီဒီး ခဲမုၢ်ဆ့ၣ်ဒုး ဒ်သိးလၢဖါတံၢ်ဒုးကလဲၤဆှၢနၤဒီးတဲဝဲနီၤ, မ့မ့ၢ်ကတခီဒုးဂ့ၤလံနီၤ, လၢမုၢ်ဆ့ၣ်ထီၣ်ဒီးတဂီၤနီၤ, ဒ်သိးလၢနတဲနၤ ဖးဘူၣ်ဂ့ၤန့ၣ်နီၤ ဝဲအီၣ်မ့ၤအီထံ ဒီးမုၢ်ဂၤဖဲန့ၣ်ဒုးဝံၤလံနီၤ, တုၤမ့ၢ်လၢအီၣ်မ့ၤအီထံဝံၤတဘျီညါန့ၣ်ဒုး ဖါတံၢ်တၢ်ဒုးတၢ်တဲအီၤကဲ, အဒုးတဲဝဲဒၣ် ဒီးတမံၤဂ့ၤတမံၤဂ့ၤနီၤ ခါကန့ၣ်ဒီး ပကလဲၤထီၣ်တခီတဲဝဲ, ဒီးမ့ၢ်လဲၤဒီးလဲၤယၤနီၤ, ဝဲပျးထီၣ်ဝဲဒၣ်ဖါတံၢ်ခံဒီးဝဲလဲၤ, ဝဲလဲၤလဲၤ, ဝဲလဲၤတုၤလၢစီၤပၤအခူဝ့ၢ်ခီၣ်ထံးန့ၣ်နီၤ, တုၤမ့ၢ်လၢ ဝဲလဲၤထီၣ်တုၤဒၣ်လၢစီၤပၤအခူဝ့ၢ်ခီၣ်ထံးတဘျီညါန့ၣ်ဒီး စီၤပၤပျဲၢ်ဖိဘီၣ်ဖိန့ၣ် ဒီးတၢ်စံးဒီးဖါတံၢ်, နဟဲကိးဒီးမတၤဂၤ ကါကူ ကးကးညါမုၢ်ညါပြဲၢ်ကူတဂ့ၤကါတဂ့ၤတၢ်ဘၣ်, ဒီးနတၢ်ဒုးနဟဲကိးမၤလဲၣ်တဲဝဲ, အ့ ဒီးတဲဒၣ်ဒီးကအဲၣ်ဒိးဟဲကူစါယါဘျါလၢဘၣ်ဃးလၢနတဲနၤ, ဒ်သိးလၢနီၢ်ကစီၤပၤမၢ်တဲဝဲ ဒီးနတၢ်ဒုး ဖိသၣ်ဒိၣ်ထီၣ်ညါဘီၣ်ဘီၣ်ဖိဒီး ကဟဲကူစါယါဘျါလၢကစီၤပၤဒီး, အါ နတၢ်ဒုးညီယၤလီၤ တကၠိဖိဒုးနတဲနၤ, စီၤပၤမါဒုးမၤသံဒီးလဲၣ်တဲဝဲ, ဒီးသ့ၣ်ညါတၢ်တခါန့ၣ်ဒီး အကစၢ်ဒုး အဲၣ်ဒိးဟဲကူစါယါဘျါဝဲဒၣ်မၢ်တဲဝဲ, မ့မ့ၢ်ယၤဒုးဂ့ၤလံနၤတဲဝဲနီၤ, ဘျီညါန့ၣ် ပှၤလဲၤထီၣ်ကိးလၢစီၤပၤအိၣ်န့ၣ်, တုၤမ့ၢ်လၢနီၤ ပှၤလဲၤထီၣ်ကိးလၢစီၤပၤအိၣ်တဘျီညါန့ၣ်နီၤ စီၤပၤဒုးထံၣ်ဒီး, ဒီးတဲဒၣ်ဖိဒိၣ် ဒီးနဟဲလၢယအိၣ်ဒုးနီၤ မ့ၢ်နဟဲမၤမတၤလဲၣ်နၤ, ဒီးဖါတံၢ်ဧၢ တဲဝဲဒၣ် ဆိသးလၢယကအဲၣ်ဒိးဟဲကူစါယါဘျါနၤတဲဝဲနီၤ, အါ ဖိဒိၣ် နညါဘီၣ်ပဲလဲၣ်ဒီးတဲဝဲနီၤ, နကူစါယါဘျါဖါတံၢ်ဒုးဘၣ်ဒီးတန့ၢ်ဘၣ်တဲဝဲ က့ၤတဂီၤ ဒီးနညါဘီလီၤတဲဝဲ, မ့တမ့ၢ်ဘၣ်ဒီးနီၤ ပှၤနီၤ သးမါတၢ်အံၤ ဒီးသူၣ်အသးမး ခဲကိးဒီးကမၤသံဘၣ်ဖုးနၤ, သးတက့ၤဘၣ်တဲဝဲနီၤ သးအဲၣ်ဒိးကူစါယါဘျါနၤတဲဝဲနီၤ, ဒီးကွၢ်လၢနၤတဲဝဲ နမ့ၢ်အဲၣ်ဒိးကူစါယါဘျါဒီးကူစါယါဘျါယါနီၤ စီၤပၤမါတခီန့ၣ်ဒုး ဟဲထီၣ်လံတဲဝဲနီၤ, ကဲ အအံၤဒုးနီၤ နကူစါယါဘျါနီၤ ယဝၤမ့ၢ်တန့ၢ်ဘၣ်န့ၣ် နၤဒုးယကမၤသံနၤလီၤ, တလိၣ်ဘၣ် မၤသံတခီနၤနီၤ, တထံၣ်ညါန့ၣ်ဒုးနီၤ ဝဲတဲလၢစီၤပၤပျဲၢ်ဖိဘီၣ်ဖိန့ၣ်, ကဲ အအံၤဒုးနီၤ တချုးဒုးလၢနီၤ ယကူစါယါဘျါ ဘၣ်ဃးလၢနီၤ ကစီၤပၤဒံးဘၣ်န့ၣ်နီၤ, လဲၤတ့ထီၣ်န့ၢ်အဒဲဖိတဖျၢၣ်တဲဝဲ, ဖဲလၢနီၤ ဖဲနူဃၢၤန့ၣ်, တ့ထီၣ်ဒဲဖိတဖျၢၣ်န့ၣ်ဒုးနီၤ သးကဘၣ်အိၣ်တဂၤလီၤ မၢလၢနီၤ ဒ်သိးလၢ စီၤပၤပျဲၢ်ဖိဘီၣ်ဖိနီၤ လၢအဂုၤလၢအဂၤသ့ၣ်တဖၣ်န့ၣ်ဒုး လဲၤမၤဆူၣ်လဲၤမၤစဲးအသးတဂ့ၤနီၤ, တုၤမ့ၢ်လၢတၢ်ဆၢကတီၢ်ပှဲၤထီၣ်တနွံဘၣ်ဒီးနီၤ, သးကဟးက့ၤကူစါယါဘျါက့ၤလၢ ဘၣ်ဃးလၢနတဲနၤလၢကစၢ်စီၤပၤလီၤနီၤ. ပှၤတထံၣ်ညါဝဲန့ၣ်နီၤ, ကစီၤပၤပျဲၢ်ဖိဘီၣ်ဖိတယါအ့ဟ့ဒီး ပှၤဟဲကူစါယါဘျါစီၤပၤလၢညါဒီး တလိၣ်လၢနီၤ ပှၤဘၣ်အိၣ်ဒီဒီနွံဒီးလၢ နတဲနၤဖးဘူၣ်ဂ့ၤဒီးဘၣ်အိၣ်ဒီဒီဒီနွံနီၤ, ကစီၤပၤတၢ်တၢ်အၢ ဒီးတဲပိၢ်တဲအါတဟဲမၤန့ၢ်အီၤတခီနၤနီၤ, တစီၤပၤပျဲၢ်ဖိဘီၣ်ဖိဒီးတ့ထီၣ်ဝဲဒၣ်လၢနတဲနၤဒဲဖိဆံးဆံးဖိတဖျၢၣ်နၤ, တုၤမ့ၢ်လၢနီၤ တ့ထီၣ်ဒၣ်ဒဲဖိဝံၤတဘျီညါဝဲန့ၣ်ဒီးနီၤ, ဝါနၤ ဖိဒ်သိးလၢဖးဘူၣ်ဂ့ၤန့ၣ်နၤ, ဝဲတဲဒၣ်လၢနတဲနၤဒီးတကးခံဒုန့ၣ်ကဲ, အဒုးက့ၤအိၣ်ဆိလၢဒူပူၤတဝီပူၤန့ၣ်တဲဝဲ, တုၤမ့ၢ်လၢတၢ်ဆၢကတီၢ်တနွံမ့ၢ်ပှဲၤထီၣ်မးဒီး ဟဲထီၣ်ကၠိကဒါက့ၤယၤနီၤ, ဒီးတကးခံဒုအဝဲက့ၤအိၣ်လၢနတဲနၤမုၢ်ဂၤဒီးဖါတံၢ်ခံဂၤန့ၣ်အဒၢးန့ၣ်, မ့မ့ၢ်လၢနတဲနၤဖိဃဲတခီန့ၣ်ဒုးနီၤ, ဝဲအိၣ်, မ့မ့ၢ်လၢဖးဘူၣ်ဂ့ၤတခီန့ၣ်နီၤ ဝဲအိၣ်ဝဲဒၣ်လၢနတဲနၤလၢ ဒဲဖိဆံးဆံးဖိတဖျၢၣ်န့ၣ်အပူၤန့ၣ်ဒီးနီၤ, ဝဲအိၣ်ဒၣ်ဖဲန့ၣ်န့ၣ် တနံၤနံၤတသီသီနီၤ တနံၤသီသီနီၤ ဝဲမၤကွၢ်ဒၣ်လၢဘၣ်ဃးလၢကစီၤပၤတၢ်နီၤ, မ့ၢ်အဘၣ်မတၤဒုးတၢ်ဆူးတၢ်ဆါလဲၣ်နီၤ, ဝဲမၤကွၢ်ဝဲဒၣ်ဖဲန့ၣ်န့ၣ်တဂၤန့ၣ်ဒုးနီၤ ဝဲသ့ၣ်ညါဝဲဒၣ်လၢနၤ, ဝဲသ့ၣ်ညါဝဲဒၣ်ဒုးလၢနီၤ ဘၣ်ဃးလၢနတဲနၤ ကစီၤပၤန့ၣ်ဒုးနီၤ တမ့ၢ်လၢကစၢ်ဆိးက့မုၢ်ဆ့ၣ်မုၢ်ဂီၤတၢ်ဆူးတၢ်ဆါအိၣ်ဒုးတမ့ၢ်ဘၣ်နီၤ, အဟဲဒုးဒီးပှၤဘုၣ်အီၤဒီးကသံၣ်ဒီးကသီလီၤတဲဝဲနီၤ, အခိၣ်ဃိန့ၣ်ဒီးတရူးသရၣ်သ့ၣ်တဖၣ်န့ၣ်ဒုး ဟဲကူစါဟဲယါဘျါဒုးနီၤ တညီဘၣ်, အအံၤဒုးပှၤဒုးကြၢးဘၣ်ဒီးကသံၣ်ဝဲအံၤဝဲန့ၣ်နီၤ, ဒ်သိးလၢနတဲနၤဖးဘူၣ်ဂ့ၤဒုး မၤလီၤပာ်ဒၣ်လၢပှဲၤလီၤနီၤ, မၤလီၤပာ်ဝဲဒၣ်ဖဲန့ၣ်န့ၣ်ဝံၤတထံၣ်ညါဘၣ်နီၤ ပှၤနီၤ, ကဲနၤ တုၤလၢတၢ်ဆၢကတီၢ်ဒုးပှဲၤထီၣ်တနွံလံနီၤ, တုၤမ့ၢ်လၢတၢ်ဆၢကတီၢ်ပှဲၤထီၣ်တနွံဘၣ်နီၤ ပှၤနီၤ, ဖးဘူၣ်ဂ့ၤန့ၣ် ဟးက့ၤထီၣ်လံ, ဟးက့ၤထီၣ်န့ၣ်ဒီးနီၤ ဝဲတမၤယံာ်ဝဲတမၤနီၢ်သးလၢၤဘၣ်နီၤ, ဝဲလဲၤဃီၤဒၣ်လၢ နတဲနၤလၢ ကဲဝဲဒၣ်လၢ ကစီၤပၤအိၣ်န့ၣ် ဒီးတုၤမ့ၢ်လၢဝဲလဲၤတုၤဒၣ်လၢကစီၤပၤအိၣ်န့ၣ်နီၤ, ကဲနီၤ ဖါတံၢ်စီၤပၤ ဒီးခါက့ၤန့ၣ်ဒုးနီၤ သးမၤပာ်နၤဒီးကသံၣ်ဒီးကသီဒုးဝံၤလံ တဲဝဲ, အဟံၣ်ဒုးအိၣ်က့ၤလၢသးကဘၣ်ဒုးအီက့ၤနၤလီၤနီၤ, ဖိၣ်ဃဲန့ၣ်နီၤ ဒ့ၣ်လီၤဝဲဒၣ်ကသံၣ်ဖဲန့ၣ်န့ၣ်တခွး ဝဲဒုးအီၣ်ဒၣ်လၢ နတဲနၤကစီၤပၤန့ၣ်, ဒုးအီၣ်လီၤဝဲဒၣ်ကစီၤပၤဝံၤတဘျီညါဝဲန့ၣ် ကစီၤပၤန့ၣ်ဒုးအီၣ်လီၤ ကသံၣ်တခါန့ၣ်ဒုး တူၢ်ဘၣ်ဝဲဒၣ်ဒ်သိးလၢ နတဲနၤ လိကိၢ်အူယီၢ်ကိၢ်အူနီၤ ဝဲနီၤ, တထံၣ်ညါန့ၣ် စုစိဒီးခီစိဒီးနီၤ ကိၢ်အူကိၢ်ဖးဒုးဒီတဂၤနီၤ, စီၤပၤပျဲၢ်ဖိဘီၣ်ဖိကွၢ်နဟု အဒုးနီၤဖးဘူၣ်ဂ့ၤ ဒီးနမၤစီၤပၤဒၣ်ဒုး နဒိၣ်မ့ၢ်ဒံး လၢအပူၤကွံာ်တမၢ နတၢ်ဒုးနီၤ မ့ၢ်ဘှဲၣ်ခီဘှဲၣ်လၢနီၤ ဝဲနီၤ စီၤပၤမၤတဲကဲ အဒုးမ့ၢ်ဘၣ်ဃးလၢနတဲနၤ ဘၣ်ဃးလၢဖးဘူဂ့ၤဒီးနီၤ ဖီၣ်စဲးထီၣ်စုတဲဝဲနီၤ, လဲၤမၤသံဝဲပှၤဒီးနီၤ တဘၣ်လိၣ်လၢဒီးပာ်မူလၢၤဘၣ်နီၤ, အ့ဟ့ဒီး ယဆိကမိၣ်သးလၢကဟဲကူစါယါဘျါ ဘၣ်ဃးလၢယဝၤဒီးမ့ၢ်ဝဲသ့ၣ်လဲၣ်နီၤ, ပှၤဒီးကဟဲကူသံမၤသံယဝၤတီတီတယၤဒီးနီၤ, ပှၤနၤဒီးပှၤမူထီၣ်လၢ နတဲနီၤ ဘၣ်ဃးလၢနတဲ ဖးဘူဂ့ၤလံနီၤ, ပှၤမူထီၣ်ဖးဘူဂ့ၤအီၤနီၤ, ပှၤလဲၤမူဒုနီၤ, ဘူးကတုၤလၢနတဲနီၤ ဒ်သိးလၢပှၤမၤသံတၢ်လီၢ်န့ၣ်ဒီး တုၤလၢပှၤမၤသံတၢ်လီၢ်န့ၣ်နီၤ စီၤပၤတဖျဲဝဲနီၤ ပှၤဝဲတူၢ်ဘၣ်ဝဲဒၣ်န့ၣ်နီၤ, အလိၤအယီၢ်န့ၣ်ဒိကိၢ်အူကိၢ်ကဖးနီၤ လီၤခုၣ်လီၤကဘၣ်ဒၣ်ဖဲန့ၣ်တုၤလီၤကၠီပျီနီၤ, တုၤမ့ၢ်လၢနီၤ လီၤခုၣ်လီၤကဘၣ်ဝဲကးဒၣ်ပျဲၢ်ဖိဘီၣ်ဖိန့ၣ်, ဒီးတဲဒၣ်မ့ၢ်ဘၣ်ဃးလၢနီၤ ဖးဘူဂ့ၤဒီးလဲၤက့ၤဖဲလဲၣ်နီၤ တဲဝဲဖိဒိၣ်ခွါမိၢ်ကီၢ်တၢ်, အ့ ဒီးဖိဒိၣ်ခွါမိၢ်ကီၢ်တၢ်န့ၣ်နီၤ ပှၤဒီးကစၢ်စီၤပၤဧၢ တဲဝဲနီၤ, အအံၤဒုနီၤ နမါနီၢ်ပၤမုၣ်ဒုနီၤ မၢလၢအပျဲၢ်ဖိဘီၣ်ဖိဟဲဖီၣ်န့ၢ်ဝဲဒၣ်ဒီးကလဲၤမၤသံဝံၤလီၤနီၤ, တၢ်ထံၣ်ညါန့ၣ်ဒုစီၤပၤန့ၣ်နီၤ, ဝဲတမၤယံာ်ဝဲတမၤနီၢ်သးလၢၤဘၣ်ဒီးနီၤ ဝဲလဲၤလီၤ, ဝဲလဲၤလဲၤလဲၤနီၤ ပှၤဝဲလဲၤလူၤပိာ်ကၠိတၢ်ချၢနီၤ, တုၤမ့ၢ်လၢဝဲလဲၤလူၤပိာ်ကၠိချၢဝဲနီၤ ဝဲကိးဃီၤဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ ခါကန့ၣ်ဒုအိၣ်ပတုာ်တဲဝဲနီၤ, မ့ၢ်ဘၣ်ဃးလၢနီၤ ဖိဒိၣ်ခွါန့ၣ်နီၤ သုတဘၣ်လိၣ်လၢသုမၤဆူၣ်သုမၤဆါဒုနီတမံၤဘၣ်တဲဝဲနီၤ, ခါကန့ၣ်ဒုပျၢ်ဝဲနီၤ, မ့ၢ်ပှၤတၢ်လၢနီၤ ကူစါယါဘျါနီၤ ဘၣ်ဃးလၢနီၤ တၢ်ဆူးတၢ်ဆါ အိၣ်လၢယလိၤသ့ၣ်တဖၣ်န့ၣ်ဒုတအိၣ်ဒုနီတမံၤလၢၤဘၣ်တဲဝဲနီၤ, ပျၢ်ဝဲတဲဝဲဃဲၣ်လီၤဝဲအစုန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ဘၣ်ဃဲၣ်လီၤကွံာ်ဒၣ်စုန့ၣ်ဒီးနီၤ, ဝဲဟးက့ၤကိးက့ၤဒၣ်ဘၣ်ဃးလၢနတဲနၤလၢဖးဘူဂ့ၤန့ၣ်, ဟးက့ၤကိးက့ၤဒၣ်လၢဖးဘူဂ့ၤဝဲန့ၣ်ဒီးနီၤ ပှၤနီၤ, ဝဲသံကွၢ်ဘၣ်ဃးလၢနီၤ တၢ်ဂ့ၢ်တၢ်ကျိၤဘၣ်ဃးလၢဖးဘူဂ့ၤန့ၣ်နီၤ ဖးဘူဂ့ၤတခီတၢ်တဲအီၤကဲ, အဒုနီၤ ဖါတံၢ်စီၤပၤဧၢနီၤ, နၤန့ၣ်ဒုတမ့ၢ်လၢ ကဲဝဲဒၣ်လၢနတၢ်ဆူးနတၢ်ဆါလၢနကစၢ်ဟဲထီၣ်လၢနက့ၢ်ပူၤလၢနဘိပူၤဘၣ်တဲဝဲ, ခီဖျိလၢနီၤ ပှၤဘုၣ်နၤလီၤနီၤ ပှၤဘုၣ်နၤဒီးကသံဒီးကသီနၤ, တုၤမ့ၢ်လၢစီၤပၤသ့ၣ်ညါကန့ၣ်တဘျီညါဘၣ်နီၤ ပှၤနၤစီၤပၤန့ၣ် ဝဲသူၣ်ဒိၣ်ဝဲသးဖျိးနီၤ ဝဲကိးဖှိၣ်ဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ ခါကန့ၣ်ဒုတဲမ့ၢ်ယိၤတဲမ့ၢ်တီ မတၤလၢနီၤ ကူၣ်ယၤဒီးကသံၣ်ဒီးကသီတဂၤလဲၣ်နၤနီၤ, တုၤမ့ၢ်လၢနတဲနၤ စီၤပၤန့ၣ်ဒုနီၤ တၢ်ကလုၢ်ထီၣ်ကန့ၣ်တဘျီညါနၤ ပှၤနီၤ, လၢအပျဲၢ်ခီၣ်ထံးတၢ်န့ၣ်ဒုနီၤ, အပျဲၢ်ခီၣ်ထံးတၢ်န့ၣ်နီၤ ဝဲတဲဒၣ်န့ၣ်ဒီးကဲနီၤ ကစၢ်စီၤပၤနီၤ ဃ့ဝံသးစူၤဘၣ်တၢ်ဒုဖးဒိၣ်လီၤနီၤ, ယၤလီၤနီၤ ခီဖျိလၢနီၤ နမါန့ၣ်နီၤ မ့ၢ်ပှၤလၢနီၤ သူၣ်တဂ့ၤသးတဝါလၢနဖီခိၣ်ဘၣ်နီၤ ဒီးဝဲမၢယၤန့ၣ်ဒီး ယဲဒၣ်န့ၣ်ဒီးယမၤလီၤနီၤ, ပှၤတုၤမ့ၢ်လၢစီၤပၤနၢ်ဟူကန့ၣ်တဘျီညါဝဲန့ၣ်နီၤ, ကစီၤပၤနီၤ ဝဲကိးဃီၤဒၣ်အမါန့ၣ်နီၤ အမါဒုနီၤ ဟဲဃီၤဒၣ်န့ၣ်ဒီးနီၤ, ကဲ အဒုနီၤ နကဲထီၣ်ယမါတၢ်နီၤ ယအဲၣ်နၤယကွံနၤ, နသူၣ်တလိၤနသးတဘျၢလၢယဖီခိၣ်ဒုနီတစဲးဖိဘၣ်နီၤ ခါကန့ၣ်ဒီး ဘၣ်ဃးလၢစီၤပၤကူစီၤပၤကးနီၤ ပာ်မုၢ်ကူကးသ့ၣ်တဖၣ်ဒုတဘ့ၣ်လီၤဝဲနီၤ တကြၢးတတၢ်ဘၣ်ဒီးနၤလၢၤဘၣ်နီၤ ခါကန့ၣ်ဒုနီၤ စံၣ်လီၤဝဲဒီးဘိၣ်ထီၣ်စၢၤထီၣ်ဒီးနတၢ်ဘိၣ်နတၢ်စၢၤန့ၣ်, ဒီးနပျဲၢ်ခီၣ်ထံးလၢနီၤ ဝဲကူၣ်နမၢဒီးအကူၣ်ယၤတဂၤန့ၣ်နီၤ, စီၤပၤမါန့ၣ်နီၤ ဝဲဃ့ဝံသးစူၤလၢကစၢ်စီၤပၤသနာ်က့သ့ၣ်နီၤ ကစၢ်စီၤပၤန့ၣ်ဒု တကနၣ်ဃုာ်လၢၤဘၣ်ဒီးနီၤ ဝဲဘိၣ်ထီၣ်ဒီးတၢ်ဘိၣ်ဒီးတၢ်စၢၤန့ၣ်နီၤ ဝဲကိးထီၣ်ဒီးပျဲၢ်ခီၣ်ထံးဒီး ဝဲစံၣ်လီၤကွံာ်ဒၣ်လၢနတဲနီၤ လၢစီၤပၤခူစီၤပၤဝ့ၢ်န့ၣ်ဒီးနီၤ မ့ၢ်လဲၤအိၣ်က့ၤဖဲလၢတၢ်လီၢ်တၢ်ကျဲဖဲလဲၣ်နီၤ ပှၤတတဲပျးဝဲဒၣ်နတဲနၤလၢအဂ့ၢ်လၢအကျိၤယဲၢ်ဘၣ်နီၤ, ပှၤနီၤ တုၤမ့ၢ်လၢစီၤပၤသ့ၣ်ညါက့ၤတၢ်ဂ့ၢ်တၢ်ကျိၤဒီးစီၤပၤဒုးသူၣ်မုာ်သးမုာ်နၤနီၤ, မ့မ့ၢ်လၢနတဲနၤ စီၤပၤန့ၣ်ဒု ဝဲတဲလၢနီၤ ဘၣ်ဃးဒီးနီၤ ဖးဘူၣ်ဂ့ၤန့ၣ် ကဲ အဒုးဖိဒိၣ်ဧၢတဲဝဲ, နၤဒုးဘၣ်ဒီးနီၤ နလဲၤအိၣ်လၢတၢ်လီၢ်တၢ်ကျဲလၢအဂုၤလၢအဂၤဒုးတသ့လၢၤဘၣ်တဲဝဲ, နကဘၣ်အိၣ်က့ၤတယၤဒုးဖဲအံၤလီၤတဲဝဲနီၤ, ဖါတံၢ်ကစၢ်စီၤပၤဧၢ တဲဝဲဒၣ်နီၤ ယအိၣ်ဒီးနၤတသ့ဘၣ်နီၤ ဘၣ်ဒီးဒုးယၤဒုး ယတၢ်လဲၤယတၢ်က့ၤဒုးအိၣ်ဒီး တဲဝဲတကတၢၢ်တကတၢၢ်ဒံးဘၣ်တဲဝဲ, ယကဘၣ်လဲၤဒံးနီၤ လၢဆူမဲာ်ညါဒံးတဲဝဲနီၤ, ဒီးမ့မ့ၢ်ကန့ၣ်တခီဒုးနီၤ နမ့ၢ်ပှၤတၢ်လၢမၤစၢၤယၤ အဟဲဒုးနီၤ ပှၤဘၣ်ဒီးဒုး ယကဘၣ်မၤဘူၣ်မၤဘါနၤနီတစဲးဖိတမှဲးဖိ, ယၤန့ၣ်ဒုးမ့ၢ်ဘၣ်ဃးလၢကျိၣ်ဖိစ့ဖိတၢ်သ့ၣ်တဖၣ်ဒုးနီၤ ယတမၤဘၣ်နီၤ, ဒီးနမ့ၢ်အဲၣ်ဒိးမၤဘူၣ်တခီန့ၣ်လၢတဲဒၣ်နီၤ ဘၣ်ဃးလၢနီၤ ဒ်သိးလၢနီၤ ပှၤလၢပျၢၤယခံခံဂၤအံၤမး တဲဝဲဒီး မၢလၢနပျဲၢ်ဖိနဘီၣ်ဖိသ့ၣ်တဖၣ်န့ၣ် ဒီး ဒိသံလီၤန့ၢ်အီၤလၢထီးနီၣ်ခံဒုတဲဝဲ, ဒိသံလီၤန့ၢ်အီၤထီးခံဒုဒီးဖီန့ၢ်အီၤလၢမူးမူးနီၢ်နီၢ်ဝဲန့ၣ်ဒီးနီၤ ဒုးအီၣ်လၢဘၣ်ဃးလၢနီၤ ပှၤလၢပျၢၤခံခံဂၤဒုးကဲလံနီၤ, မ့မ့ၢ်လၢယဲဒၣ်န့ၣ်ဒီးဘၣ်ဃးလၢနီၤ တၢ်ဖံးတၢ်ညၣ်တၢ်သ့ၣ်တဖၣ်န့ၣ်ဒုးယတအီၣ်ဘၣ်, မ့မ့ၢ်ကန့ၣ်ခီဒုးတလိၣ်ဘၣ်တဲဝဲ, ယကတဲလီၤလၢယပျဲၢ်ဖိယဘီၣ်ဖိန့ၣ်ဒၣ်ဝဲနၤနီၤ. ဒီးအဝဲတဲလီၤတၢ်ပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိဧၢ ဒီးခါကန့ၣ်ဒီးဒိလီၤထီၣ်ခံဒု, ဖီလၢမုၢ်မုၢ်လၢနီၢ်နီၢ်န့ၣ်ဒီး ဖီန့ၢ်လၢဘၣ်ဃးလၢနီၤ ဖးဘူၣ်ဂ့ၤ အပျဲၢ်ဖိခံဂၤနီၤ အဂီၢ်န့ၣ်တဲဝဲနီၤ. စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ တမၤယံာ်တမၤနီၢ်သးလၢၤဘၣ်ဒီးနီၤ, အဝဲဖီထီၣ်ဝဲဒၣ်တနၤထီၣ်လၢမုၢ်မုၢ်နီၢ်နီၢ်တဖျၢၣ်ဝဲဒီးတၢ်မံနၤနီၤ. တုၤမ့ၢ်လၢတၢ်မံအီၤဒီး အဝဲမၢလီၤပာ်တၢ်လၢနတၢ်ဒီးတကးဒီးမိၢ်ဖးခံဒုန့ၣ်, ကဲ အဒုးနီၤ သုမ့ၢ်အီၣ်တၢ်လၢဒ်သိးလၢနီၤ ပှၤကညီကျါန့ၣ် အီၣ်တၢ်ဒုးနီၤ အီၣ်တၢ်မ့ၢ်မုာ်မ့ၢ်နီၤတဲဝဲနီၤ, အီၣ်ဖဲကြၢးဖဲကြၢးကဲလံ ဒီးထီဒီဒုးသုအီၣ်မ့ၢ်လၢာ်န့ၣ်နီၤ ပှၤတယာ်ဝဲဒၣ်ဘၣ်လီၤလၢသုကကဲဒီတကးဒီး ဒီးဒ်သိးလၢနတဲပှၤအသိးန့ၣ်ဒီး ပကမၤဒၣ်ဝဲနၤနီၤ. တထံၣ်ညါန့ၣ်ဒုး ဒီတကးခံဒုန့ၣ် ဝဲအီၣ်နီၤ, ဝဲအီၣ်အီၣ်အီၣ်တဖျၢၣ်ဖိန့ၣ်နီၤ ပှၤအီၣ်တဘျီသ့ၣ်တဘၣ်မၤန့ၢ်ဆူၣ်လၢဘျဲၣ်နီၤ. တုၤမ့ၢ်လၢအီၣ်တၢ်ဝံၤတဘျီညါန့ၣ်ဒုး ဝဲအိၣ်ဝဲဒၣ်ဖဲနတဲနၤ စီၤပၤခူစီၤပၤဝ့ၢ်န့ၣ်ဒီး ဝဲမံအိၣ်တကိးဒီးနတဲကစီၤပၤန့ၣ်တနၤနီၤ ဖးဘူၣ်ဂ့ၤန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲတဲလၢဘၣ်ဃးလၢဖါတံၢ်ကစၢ်စီၤပၤန့ၣ် ကဲနီၤ ဖါတံၢ်ကစၢ်စီၤပၤဧၢ တဲဝဲဒၣ် တမံၤဂ့ၤတမံၤဂ့ၤဒုးနီၤ, ခါကန့ၣ်ဒုးဘၣ်ဒီးဒုးယကဘၣ်စဲးလဲၤဒီးလီၤတဲဝဲ. ဒီးနစဲးလဲၤဝဲဒုးဒီး နမ့ၢ်ဟးက့ၤဘၣ်ဒီးလၢခူလၢဝ့ၢ်ဒီး နမ့ၢ်ဟးက့ၤအိၣ်ဒံးယၤဒုးသ့လီၤတဲဝဲ. တၢ်ခါန့ၣ်ဒုးတဘၣ်နီတမံၤတဲဝဲနီၤ. တထံၣ်ညါန့ၣ်ဒုး ဖးဘူၣ်ဂ့ၤန့ၣ်နီၤ ဝဲစံၣ်လီၤန့ၣ် ဝဲလဲၤ ဝဲလဲၤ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 ဒီး ပှၤနီၤ ဝဲလဲၤဒၣ်န့ၣ်ဒုး လဲၤတုၤညီလၢ နတဲနၤလၢ အမိၢ်ဒီးအပၢ်တဝီယဲ, တုၤမ့ၢ်လၢလဲၤတုၤလၢအမိၢ်ဒီးအပၢ်တဝီနီၤ ပှၤနီၤ ဝဲတယာ်ဝဲဒၣ်တဘၣ်လၢၤဘၣ်နီၤ. တၢ်မိၢ်ဒီးပၢ်ဒုး ပာ်တ့ၢ်ကွံာ်အီၤလၢ နတဲနီၤလၢအအိၣ် ဖဲအလါတီၢ်ပူၤန့ၣ်နီၤ. တုၤမ့ၢ်လၢဝဲလဲၤတုၤဒၣ်လၢအမိၢ်အပၢ်တဝီန့ၣ်နီၤ, ဘၣ်ဃးလၢတဝီတဖျၢၣ်န့ၣ်ဒီး ပှၤကယဲၢ်မ့ၢ်လၢနီၤ ပှၤဆိးက့ ပှၤဆါဘီ ပှၤမၤတကဲ ပှၤမၤတကီဘၣ်န့ၣ်နီၤ, ဖးဘူၣ်ဂ့ၤန့ၣ်နီၤ လဲၤကူစါယါဘျါဝဲဒၣ်န့ၣ်နီၤ ကိးဒံနီၢ်ဂၤဒဲးနီၤ. ကူစါယါဘျါဝဲဒၣ်ဖဲန့ၣ်န့ၣ်ဘျါလံနီၤ, လၢနတဲနၤတဝီပူၤန့ၣ်ဒုးနီၤ အပၢ်ဒုးအိၣ်န့ၣ်နီၤ, မ့မ့ၢ်လၢအမိၢ်တခီန့ၣ် ခီဖျိလၢတၢ်ဆူးတၢ်ဆါအီၣ်ဒီးနီၤ အမိၢ်ဒုးသံနီၤ, အပၢ်သ့ၣ်ဒုးနးတချုးလီၤနီၤ. တၢ်တနံၤတၢ်တခီန့ၣ်ဒုး ပှၤတဲအီၤနီၤ ကဲဖိဒိၣ်ဧၢ အဒုးနီၤ လၢတဝီဃၢၤန့ၣ်တဲဝဲ အိၣ်ဒီးဖါတံၢ်တဂၤန့ၣ်နီၤ, ဖါတံၢ်တဂၤဒုး မ့မ့ၢ်လၢအမါဒုးနီၤ ဆိးက့ဒုးနီၤ သံတယံာ်တမီၢ်တဘၣ်, အိၣ်တ့ၢ်ကလၢကစၢ်တၢ်သ့ၣ်ဒုးနးတချုးတဲဝဲ. အဒုးဒီး နဟဲမၤစၢၤဒၣ်ဖဲဒူပူၤတဝီပူၤ နဟဲကူစါယါဘျါညီဒုးဒီဒူၣ်တဲဝဲ. ဖါတံၢ်တဂၤဒုး ပှၤဘၣ်ဒီးဒုး နမ့ၢ်လဲၤကူစါယါဘျါဒုးကဂ့ၤနၤတဲဝဲ. လိၣ်ဝဲလဲၤနၤတဲဝဲ မ့ၢ်ဘၣ်လဲၤတလဲၤယၤနီၤ. တဘျီညါန့ၣ်ဒုး ဝဲလဲၤဝဲဒၣ်န့ၣ်နီၤ, ဝဲလဲၤလဲၤလဲၤန့ၣ်ဒီးနီၤ, ဝဲလဲၤတုၤလၢနတဲနၤလၢအပၢ်ဒၢးန့ၣ် တၢ်မ့ၢ်ဒၣ်န့ၣ် ဝဲတသ့ၣ်ညါလၢအပၢ်ဘၣ်. ဝဲလဲၤထီၣ်လၢဒၢးပူၤန့ၣ်ဒီးနီၤ ဝဲကွၢ်လီၤနၤပှၤနီၤ, တၢ်ဆိးက့လၢနးတချုးနၤနီၤ. ပှၤတထံၣ်ညါန့ၣ်ဒီး ဖးဘူၣ်ဂ့ၤဒုးကိးလၢဖါတံၢ်, ဒီးတံၢ်တဲဝဲ, နတၢ်ဒုးမ့ၢ်မတၤဒုးတၢ်ဆူးတၢ်ဆါလဲၣ်နီၤ. ပှၤဖိဒိၣ်တဲဝဲတသ့ၣ်ညါဘၣ်, မ့ၢ်လၢမတၤဒုးတၢ်ဆူးတၢ်ဆါအီၣ်ဖါတံၢ်လဲၣ်နီၤ. ဖါတံၢ်ဒုးတယာ်ဒုးတဘၣ်ဘၣ်တဲဝဲ. နီၤ တဘၣ်လိာ်ခိၣ်ဘၣ်နီၤ, မ့မ့ၢ်ကနခီန့ၣ်ဒီး ယကမၤစၢၤနၤဒၣ်ဝဲနီၤနီၤ. တဘျီညါန့ၣ်နီၤ ဖးဘူၣ်ဂ့ၤန့ၣ် ဒီးကျဲလီၤဒၣ်သ့ဃံဝါစၢၤလၢဟးဝံၤဃာ်ဒၣ်လၢအထၢၣ်ပူၤန့ၣ်, ကျဲလီၤပာ်ဝဲဒၣ်လၢတခွးအဂီၢ်န့ၣ်, ဝဲဒုးအီၣ်ဝဲဒၣ်အပၢ်န့ၣ် ဒုးအီၣ်ဝဲဒၣ်အပၢ်နီၤ, ပှၤနီၤတဖျဲၣ်ဖိနီၤ အပၢ်ဒုးကိးညါလီၤညီတစဲးဖိနီၤ, မၤန့ၢ်ဖဲန့ၣ်တနံၤတခွး တနံၤတခွးနီၤ, ပှၤနီၤ ကထီၣ်ဘးဖဲအနွံတီၢ်ပူၤန့ၣ်ဒုး အပၢ်န့ၣ်နီၤ အိၣ်ဆူၣ်အိၣ်ချ့ထီၣ်ကဒါက့ၤလံ. တုၤမ့ၢ်လၢအပၢ်အိၣ်ဆူၣ်အိၣ်ချ့ထီၣ်ကဒါက့ၤဝဲနီၤ ပှၤနီၤ ဒီးဝဲကးဒၣ် ဒီးဖါတံၢ် ဒီးနအိၣ်ဟံၣ်တဂၤတဲဝဲ, ဒီးသးအိၣ်မးတခံဂၤမး ဒီးနမုၢ်ဂၤ ဒီးနမုၢ်ဂၤဒီးတအိၣ်လၢၤဘၣ်မးတဲဝဲနီၤ, ဒီးမ့ၢ်ဘၣ်ဃးလၢနီၤ နဒံၣ်နဖိတအိၣ်ယၤတဲဝဲ. ပှၤနီၤ မ့ၢ်ဘၣ်ဃးလၢနီၤ သးဒံၣ်သးဖိဒုးနီၤ လၢအပူၤကွံာ်ဒီးကနံၣ်လၢဒီဒီဆံ ကထီၣ်လၢ 20 လံတဲဝဲ, မ့ၢ်ဘၣ်ဃးလၢ သးဖိဒုးအိၣ်မးတဂၤ ဒီးဖဲန့ၣ်န့ၣ်ဆၢကတီၢ်န့ၣ်ဒီး ဘၣ်ဃးလၢတၢ်ဖံးတၢ်မၤဒီးဆါ ဒီးတၢ်လီၢ်တၢ်ကျဲတအိၣ်ဘၣ်, ကျိၣ်ဖိစ့ဖိသ့ၣ်တဖၣ်န့ၣ်ဒီးနီၤ တဘၣ်ဂီၢ်တဘၣ်ဒွးဘၣ်တဲဝဲ, တဘၣ်ဂီၢ်တဘၣ်ဒွးဘၣ်အခိၣ်ဃိန့ၣ်နီၤ ပှၤသးဖိတဂၤန့ၣ်ဒီးနီၤ သးအံးဆွဲသးကွၢ်ဆွဲတန့ၢ်လၢၤဘၣ်, ဒီးသးလဲၤပာ်လၢသ့ၣ်ခီၣ်ထံးန့ၣ် တၢ်လဲၤပာ်လၢသ့ၣ်ခီၣ်ထံးဝဲန့ၣ်ဒီးနီၤ ပှၤဒီးမ့ၢ်တၢ်လဲၤ မ့ၢ်တၢ်မူအတၢ်သံအတၢ်အိၣ်ခါန့ၣ်ဒီး ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ သးတကျၢၤဘၣ်နၤနီၤ. တထံၣ်ညါန့ၣ်ဒုးနီၤ မ့ၢ်လၢနတဲနၤဖးဘူၣ်ဂ့ၤဒုးနီၤ တယာ်ဝဲဒၣ်ဘၣ်လံဒီးနီၤ, ဒီးဖိဒိၣ်ဒီးလၢနဒၣ်တဂၤမးတဲဝဲ, ဒီးနအိၣ်ဟဲဖဲလဲၣ်တဲဝဲ, ဒီးသးဝဲဒၣ်န့ၣ်နၤ, လၢသးနီၢ်ဆံးခါဆၢကတီၢ်န့ၣ် ဒီးသးအိၣ်ဒီးဖုအသ့ၣ်, ဒီးဖုအသ့ၣ်န့ၣ်နီၤ လဲၤကွၢ်ဒိၣ်ထီၣ်န့ၢ်က့ၤသး ဒီးတၢ်လဲၤထံၣ်န့ၢ်သးလၢသ့ၣ်ခီၣ်ထံးန့ၣ်တဲဝဲ, ဒီးဖုအသ့ၣ်ဒီးကွၢ်ဒိၣ်ထီၣ်က့ၤသးလၢသးနီၢ်ဆံးခါလံတဲဝဲ, တုၤမ့ၢ်လၢနီၤ အဝဲတဲလီၤဝဲဒၣ်ကန့ၣ်တဘျီညါန့ၣ်ဒုး ဒ်သိးလၢနီၤ အပၢ်န့ၣ်ဒုးတယာ်ဝဲဒၣ်ဘၣ်လံနီၤ, ကဘၣ်မ့ၢ်လၢသးဖိခွါလီၤနီၤ, အဝဲတမ့ၢ်လၢပှၤဂုၤလၢပှၤဂၤဘၣ်ဒီးလီၤတံၢ်တၢ်ဟီနီၤ, ပှၤသဒါဖိဒိၣ်, နတဲတၢ်တခါဒီးနီၤ, နၤဒုးပှၤလီၤဂာ်ဒ်သိးမးလၢနကဲန့ၢ်ယဖိခွါဒီးတမ့ၢ်ယၤတဲဝဲ, သ့ၣ်ညါဘၣ်ဒီးကဲန့ၢ်နဖိခွါတခါန့ၣ်ဒီး ဘၣ်သ့ၣ်သ့ၣ်ဒီးကမ့ၢ်ကြၢးဒီးနီၤ, တၢ်နတဲလီၤပျးလၢ ကန့ၣ်ကန့ၣ်ဒီးနီၤ ပှၤတထံၣ်ညါန့ၣ် တုၤမ့ၢ်လၢနီၤ ဖါတံၢ်န့ၣ် ဝဲထံၣ်ကဒါဖိခွါဖးဘူၣ်ဂ့ၤဝဲဒီး ဝဲသူၣ်ခုဝဲသးခုနီၤ, မ့မ့ၢ်လၢအပျဲၢ်ပျါခံခံဂၤန့ၣ်ကဲ, အဟဲဒုးနီၤ သုအိၣ်လၢဒိပူၤတဝီပူၤဒီးနီၤ လိၣ်ကဲထီၣ်သုသးတဂ့ၤ, သုမ့ၢ်လိၣ်ကဲဘၣ်ဖုးသုသးဒီးနီၤ ပှၤကပျံၤသုပှၤကဖုးသုဒီးလီၤတံၢ်လံ, ဒီးပလိၣ်ကဲထီၣ်သးတဘူၣ်ဝဲလဲၣ်နၤ တဲဝဲ ပကိးကလီၤ တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နၤနီၤ, ပှၤတထံၣ်ညါန့ၣ် ဒီးအဝဲဖီဟုဖီလၢကဒါအပၢ်ဒီးနီၤ ပှၤနီၤ, အမိၢ်တအိၣ်လၢၤဘၣ်သနာ်က့သ့ၣ်န့ၣ်နီၤ အဝဲထံၣ်ဘၣ်အပၢ်ဒ်နၤနီၤ, တုၤမ့ၢ်လၢနီၤ အဝဲသ့ၣ်ညါလီၤက့ၤသးဖဲန့ၣ်န့ၣ်တဘျီညါနီၤ ပှၤအဝဲတဲပျးက့ၤဒၣ်ပှၤဒူဖိပှၤတဝီဖိနီၤ, ပှၤဒူဖိပှၤတဝီဖိနီၤ တိစၢၤမၤစၢၤကဒါအပၢ်, ဒီးတကးဒံးဘၣ်န့ၣ်ဒီးနီၤ အပၢ်န့ၣ်ဒီးနီၤ ပှၤဟ့ၣ်လီၤက့ၤဒီးတၢ်လီၢ်တၢ်ကျဲ, ဒီးမ့ၢ်ဘၣ်ဃးလၢဖးဘူၣ်ဂ့ၤတခီန့ၣ်ဒုး မ့ၢ်ပှၤလၢနတဲနၤတအီၣ်တၢ်ဖံးတၢ်ညၣ်ဘၣ်ဒီးနီၤ ဝဲအိၣ်က့ၤဝဲဒၣ်ဒီးအပၢ်, ဒီးနတဲနၤဒီးတကးခံဒုးနီၤ အံးဆွဲကွၢ်ဆွဲက့ၤဝဲဒၣ် အိၣ်မုာ်အိၣ်ခုၣ်က့ၤဒၣ်ဒီး ထံၣ်လီၤက့ၤသးတဘျီညါဒီး မ့ၢ်ဘၣ်ဃးလၢနတဲနၤဖးဘူၣ်ဂ့ၤနီၤ, လၢအမိၢ်ဒီးအပၢ်လဲၤလီၤသံကွံာ်ဒီးနီၤ တၢ်ပိာ်တၢ်တဲဖိတဖျၢၣ်အံၤနီၤ, ဒီးကတၢၢ်ဝဲဒၣ်ဒီးနီၤ ဖဲဒုးန့ၣ်လီၤနီၤ, ဒီးပဃ့ဝံသးစူၤဘၣ်က့ၤ ပမုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံးနီၢ်ဂၤဒဲး, ကနၣ်မ့ၢ်မုာ်တခီန့ၣ်ဒီး လဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယဲနီၤနီၤ, ဒီးမ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ လဲၤထီၣ်လဲၤထီကိးဒံးနီၢ်ဂၤဒဲးန့ၣ်နီၤ, မ့ၢ်ဝဲဒၣ်လၢနီၤ ယတၢ်ဆၢဂ့ၤ ယတၢ်ဆၢဂ့ၤဘၣ်လၢနီၤ ယမုၢ်ဂၢ်ဖါတံၢ် ယပှၤဒိကနၣ်တၢ်ဖိ ကိးဒံးနီၢ်ဂၤဒဲးဒုးန့ၣ်လီၤနီၤ, တၢ်ဘျုး.